တဟါအံၤဒုး ဖုပမ့ၢ်လၢ်ကတဲလီၤဒီးတၢ်လၢပျၢၤလီၤ. ကတိၤလိာ်သးဒီးဖိဒီးလံၤလီၤ. လၢကီၢ်ချၢပှၤကနၣ်ဖုပမ့ၢ်လၢ်တၢ်လၢပျၢၤန့ၣ်ဒုး မၤသ့အီသ့ မၤထီၣ်ထီၣ် ပူၤဒုၣ်ပူၤဒါ ဖုမ့ၢ်လၢ်ကတဲလီၤဒီးဝဲဒၣ်ဒ်လဲၣ်န့ၣ် အဝဲဒၣ်နီၢ်တထူမံဒီးဖိၣ်ဃဲချၢၣ်ထုးန့ၣ် အဖိခွါအိၣ်ဝဲစှၤကနၤလံန့ၣ် ဖုပမ့ၢ်လၢ်တဟါညါဒုး ကဟဲတဲလီၤဝဲဒိၣ်လီၤ. တထံၣ်ဒုး အိၣ်ခိးကနၣ်ကွၢ် မ့ၢ်ဘၣ်ပာ်မ့ၢ်မုာ်တမုာ်ဧါဒုးသ့ၣ်ညါဘၣ်, တၢ်လၢပျၢၤဒုးအအိၣ်ကၠၢ်ကၠၢ်န့ၣ်လီၤ. ဒီးထံၣ်န့ၣ်ဒုး ပှၤအဒ်သိးလၢ အဝဲဒၣ် ဖိၣ်ဃဲချၢၣ်ထုးဒီး နီၢ်တထူမံန့ၣ်ဒုး အဖိခွါအိၣ်ဝဲဒၣ်တဂၤန့ၣ် မံၤဝဲလၢ စှၤကနၤလံနၤ. တထံၣ်န့ၣ်ဒုး အိၣ်မံၤလၢစှၤကနၤလံန့ၣ်ဒုး ပှၤဒ်သိးလၢအကသ့ၣ်ယူၤထူဒီးကသ့ၣ်ယူၤလွဲၢ်ဝါတဒုလွဲၢ်ထူတဒုန့ၣ် ပှၤ တထံၣ်န့ၣ်ဒုး အဖိခွါစှၤကနၤလံန့ၣ် ဒိးထီၣ်တထံၣ်ဃီ ကဟးလိာ်ကွဲဒီး တဲဝဲဒၣ်မိၢ်ပၢ်ဧၢ, ဒီးဖိခွါဒီး နမ့ၢ်ဟးလိာ်ကွဲဒီးဟးယၤဒီး တထံၣ်န့ၣ်ဒုး တၢ်ဟ့ၣ်ဝဲခွဲးယာ်န့ၣ် ဝဲအိၣ်လၢပှၢ်မုၢ်ပူၤသီထိပူၤလီၤ. တထံၣ်န့ၣ်ဒုး တထံၣ်န့ၣ်ဒုး ဝဲအိၣ်လၢပှၢ်မုၢ်သီထိပူၤဒီး အဖိခွါန့ၣ် ဟးလိာ်ကွဲလီၤနၤ. တထံၣ်န့ၣ်ဒုး ဟးလိာ်ကွဲလၢ ပီၣ်လဲၣ်ကိၣ်ပီၣ်လဲၣ်နံၤလၢထံဖးဒိၣ်ကျိလဲၣ် ဟးယူၤဝီၤရံဝီၤတီၤ ဝီၤရံဝီၤတီၤဒုး ပှၤအဝဲလဲၤတဲာ်ဘၣ်လၢ အဝဲစီၤပၤဖိမုၣ်တဒါနီၢ်ဖဲသိနၤ. အနီၢ်ဒ်သိးလၢနီၢ်ဖဲသိဘျီဒီး ပစံၣ်လီၤဝဲလၢတၢ်ပျီပူၤ စံၣ်လီၤလၢတၢ်ပျီပူၤန့ၣ် တဲဝဲဒၣ်စံၣ်လီၤတထံၣ်န့ၣ်ဒီး ပကွၢ်ထီၣ်ဘၣ်ဝဲလၢ အဝဲဒၣ် စှၤကနၤလံဟါန့ၣ် တထံၣ်န့ၣ်ဒီးကသ့ၣ်ယူၤဒုးပှၤအံၤ ကပီၤဝဲမျးမျး မျးပှၤအံၤ ဝဲအိၣ်တသ့ဆိတသ့လၢၤဘၣ်. တထံၣ်န့ၣ်ဒုး ပှၤကသ့ၣ်ယူၤတဒုဒုး ပှၤအကစၢ်တဂၤဒုးကနၤ နၤတထံၣ်န့ၣ်ဒုး ပှၤ တထံၣ်န့ၣ်ဒုး အကစၢ်ဒုးမၤဒ်လဲၣ်, တထံၣ်ဒုးပှၤ ဝဲယူၤဝ့ၤဝီၤဖဲန့ၣ်ဘျီဒီး ကသ့ၣ်လီၤကျးလီၤအီၣ် နီၢ်ဖဲသိအဖီန့ၣ်ဒုး ချုးဘၣ်ဝဲက့ၤ တမီဘျီဒုး က့ၤဝဲလၢဟံၣ်လၢအဃီန့ၣ်, တထံၣ်န့ၣ်ဒုး စှၤကနၤက့ၤတုၤအမိၢ်ဒီးအပၢ် ဖိၣ်ဃဲတဲအီၤ ဖိၣ်ဃဲချၢၣ်ထုးတဲအီၤဒီး ဖိခွါဧၢ ဒီးမ့ၢ်နလဲၤနက့ၤဖဲလဲၣ် မုၢ်မ့ၢ်ဟါလီၤဒီးနလီၤမၢ်အါ, တဲဝဲဒၣ်သးဟးလိာ်ကွဲလၢ အဝဲဒၣ် ပှၤထံပှၤကီၢ်လၢ ပှၤခူပှၤဝ့ၢ်န့ၣ်မး, သးဟဲလီၤအံၤ တဲဝဲဒၣ် ပှၤဒီးဟးကြီဟးကမီၤတဂ့ၤ, ခဲကိးဒီးပှၤကထံၣ်ပှၤကသ့ၣ်ညါဘၣ်ပှၤလၢ ပအိၣ်ဖဲတၢ်လီၢ်ဖဲအံၤဒီး ခဲကိးပှၤကဟဲမၤအၢဟဲမၤလိဘၣ်ပှၤ တဲဝဲဒၣ်အမိၢ်ဝဲဒုးပှၤတထံၣ်န့ၣ်ဒုး အဝဲဒၣ် တဲဝဲဒၣ်တမ့ၢ်ဘၣ် နီၢ်တထူမံဧၢ, တဲဝဲဒၣ်ခဲကိးနဖိတဂၤဒုးဟးယံၤထီၣ်ထီထီၣ်, တဲဝဲဒၣ်သိၣ်က့ၤအီၤသီက့ၤအီၤက့ၤ, နတသိၣ်က့ၤသီက့ၤဘၣ်ဒုး တဲဝဲဒၣ်ခဲကိးကလဲၤတုၤဘၣ်လၢပှၤကူလၢပှၤဝ့ၢ်ဒီး ပှၤကဟဲမၤနၢၤအီၣ်ဃီ ယအိၣ်လၢခံ ယအိၣ်လၢပျၢၤဒုး ယအိၣ်တဂၤအံၤလီၤဒီး ပတအိၣ်မၤဟဲမၤဒၢမၤဒိးယၤ ဟဲမၤတံၢ်ယီၢ်တံၢ်ယၤဘၣ် တဲဝဲဒၣ်အံၤဒုး ပျဲဟးဘၣ်ဒၣ်ဘၣ်ဒၣ် ဒ်သိးလၢ နီၢ်တထူမံန့ၣ်ဒုး တဲဝဲဒၣ်ဖိခွါန့ၣ် ဟးဘၣ်ဒၣ်ဘၣ်ဒၣ်ပှၤ တထံၣ်န့ၣ်ဒုး ပကစးထီၣ်ကဒါက့ၤလၢနီၢ်ဖဲသိလီၤ. ပှၤဒ်သိးလၢနီၢ်ဖဲသိစီၤပၤဖိမုၣ်တဒါနီၢ်န့ၣ် ထံၣ်ထီၣ်အဝဲဒၣ် စှၤကနၤလံအကသ့ၣ်န့ၣ်ဒုး ဝဲအိၣ်တမုာ်ဆိတမုာ်ဘၣ်. တဲဝဲဒၣ်မိၢ်သ့ၣ်ပၢ်သ့ၣ်ဧၢ, ဟးကၠီညါမ့ၢ်ပှၤတဂၤန့ၣ်ဒုးမး စီၤပၤဖိခွါဖုလဲၣ်, ပတသ့ၣ်ညါဘၣ်အါ သ့ၣ်ညါလဲၣ်တထံၣ်န့ၣ်ဒုး မၢလီၤဒၣ်ပျဲၢ်ဟးကၠီညါဒၣ်န့ၣ် ကသ့ၣ်ယူၤဒုးဟဲလီၤအီၣ်ဟဲလီၤအီဒၣ်ဒုး မ့ၢ်ထံၣ်ဘၣ်တဂၤဂၤန့ၣ် တဲကျၢၤဘၣ်သး နတဲဝဲဒၣ်သးကလဲၤကွၢ်ပှၤတထံၣ်န့ၣ်ဒုး ပှၤဟးကၠီညါလီၤ ပှၤခူပှၤဝ့ၢ်လၢအံၤလၢဘၣ်န့ၣ် တထံၣ်န့ၣ်ဒုး ပှၤကၠီညါပှၤခူပှၤဝ့ၢ်လၢအံၤလၢဘၣ်ဘျီဒုး ပှၤ တဝ့ၢ်တဖျၢၣ်ဘၣ်တဝ့ၢ်, တဝ့ၢ်ဘၣ်တဝ့ၢ်နၤတထံၣ်န့ၣ်ဒုး ပှၤဒီးကသ့ၣ်ယူၤထူ ကသ့ၣ်ယူၤက့ ကသ့ၣ်ယူၤလွဲၢ်ဂီၤလွဲၢ်ထူယဲတအိၣ်နီတဒူၣ်ဒူၣ်ဝဲ, တထံၣ်န့ၣ်ဒုးလဲၤ တဒူၣ်ဒူၣ်အီၤတအိၣ် လဲၤ ခံဒူၣ်ဒူၣ်အီၤတအိၣ်မးဒ်လဲၣ် နတၢ်ဒုးပှၤ တထံၣ်န့ၣ်ဒုး ဒ်သိးလၢစှၤကနၤလံလံန့ၣ်ဒုး ပှၤတထံၣ်န့ၣ်ဒုး မိၢ်တဲအီၤန့ၣ် ဝဲတဟးတက့ၢ်ဘၣ်, တထံၣ်န့ၣ်ဒုး ဒ်သိး ပှၤတထံၣ်န့ၣ်ဒုး ပှၤဟးကၠီၣ်ထံမ့ၢ်ထံၣ်တဂၤဒုး တၢ်ကဟ့ၣ်လီၤဝဲဒၣ်အဆူအငွေသ့ၣ်ညါ ကျိၣ်ဖိစ့ဖိ ပှၤတထံၣ်န့ၣ်ဒုး ဒ်သိးလၢပှၤမူဆိတဂၤလၢအလဲၤတုၤဘၣ်အီၤန့ၣ် အါ မ့ၢ်ကြီ မ့မ့ၢ်ဒီးသးကလဲၤဟးကွၢ်တထံၣ်, ဒ်သိးလၢ သးလဲၤတုၤဘၣ်လၢ တၢ်လီၢ်တၢ်ကျဲလိၣ်န့ၣ် ယံာ်ဘျီဒီးမုၢ်ဆ့ၣ်ထီၣ်တနံၤ ဝဲကိးထီၣ်သး တဲဝဲဒၣ်တမူတကိးဧၢ တဲဝဲဒၣ် ပကလဲၤဃု ဟးအီၣ်ခးအီၣ်ဝဲတၢ်အံၤန့ၣ်နီၤ တဲဝဲဒၣ် ပကလဲၤဃုဟးအီၣ်ခးအီၣ်တၢ်အံၤဒုး ဒိၣ်ပှၢ်ဖးဒိၣ်လၢန့ၣ်န့ၣ် ဒီးလဲၤလဲၤယၤလၢတန့ၣ်န့ၣ်ဒုး မ့ၢ်သိးလၢ ပှၤမိၤဆိတဂၤန့ၣ်ဒုး ကတဲာ်ကတီၤထီၣ်ဝဲဒၣ်ဒီးအပျဲၢ်ဒီးအဘီၣ် အိၣ်ခံဂၤသၢဂၤယဲန့ၣ် ဝံထီၣ်ဝဲဒီးဘုဘ့ၣ်ဒီးခၣ်သးဒီးတၢ်တလၢာ်ဒီးပီဆီကိးနၤ ဒ်န့ၣ်ဒုးဝံထီၣ် ဒ်န့ၣ်ဒုး မုၢ်ဆ့ၣ်ထီၣ်န့ၣ်ဒုး ဟးထီၣ်လီၤနၤ မိၤဆိန့ၣ်ဒုး ပှၤမိၤဆိဟးထီၣ်လံ ဒ်န့ၣ်ဒုး ပှၤမိၤဆိဟးထီၣ်ဟဲ ဟဲပှၢ်တပှၢ်ဝံၤတပှၢ် ပှၢ်တပှၢ် ဟဲတုၤဝဲလၢ အဝဲဒၣ်ဝဲအိၣ်တၢ်လီၢ်န့ၣ်နၤ ဒ်န့ၣ်ဒုး ဟဲတုၤန့ၣ်မုၢ်ဘၣ်ဘၣ်ဝဲလၢ ကသ့ၣ်ခံဒုဟးက့ၤန့ၣ် ဒ်န့ၣ်ဒုး ကသ့ၣ်ခံဒုဟးက့ၤလၢအလီၢ်မံ ပှၢ်ဒ်သိးလၢ အဝဲဒၣ်စှၤလံၤအဲၣ် ဒ်သိးလၢ စှၤကနၤလံၣ်န့ၣ်ဒုး ပှၢ်ကသ့ၣ်ဟးက့ၤဘျီဒုး ဟးက့ၤတုၤလီၤန့ၢ်ဝဲအဆူအဆၣ် အိၣ်ဒီးမုၣ်ဆိကီၢ်ဒီးကသ့ၣ်ခံဒုဒုးမ့ၢ်အဂ့ၤပသံပှၤအံၤ စီၤပၤဖိမုၣ် ဟးကၠီၤညါတၢ်ဒုးတၢ်ဝဲအံၤလီၤ. တထံၣ်န့ၣ်ဒုး ပှၢ်ဝဲအိၣ်လၢသးပူၤဖဲနၤဒ် တဲဝဲဒၣ် ပကဘၣ်ဃုအီၣ်ဃးအီၣ် ပကဘၣ်မံတီၢ်ဖဲအံၤတသီခံသီယဲ ဒီးမံမံယၤဒီး အဝဲဒၣ် ဖိၣ်ဃဲချၢၣ်ထုးတဲအီၤ ယံာ်ဘျီဒီးဝဲ မၤမံဖဲန့ၣ် ဝံၤဘျီဒုးမုၢ်ဆ့ၣ်ထီၣ်လဲၤဃုခီတၢ် ပှၢ်အိၣ်တၢ်လီၢ်န့ၣ် မ့ၢ်တိၢ်က့ၤတိၢ်ကီ ထိၣ်ချုးထိၣ်ကမဲာ်သ့ၣ်ညါဘၣ်ဒီဒူၣ်ဒီထၢမးလီၤ. မ့ၢ်တိၢ်ပှၤကျၢၤကယူၤပှၤကိးဂၤညါန့ၣ် ဝဲလဲၤထီၣ်တပျၢ်ကယၤန့ၣ် အဝဲန့ၢ်အီၣ်လီၤနၤ ထံၣ်န့ၣ်ဒုး ပှၢ်န့ၣ်ဟးက့ၤဝံၤဟးက့ၤပာ်ဖဲဖဲန့ၣ် တဲဝဲတဂၤဒဲဒၢးန့ၣ် သးဃ့လိၤဃ့အီၤဘျီဒုးဘၣ်တဝံၤလံ တဲဝဲဒၣ်ခွါဧၢ တဲဝဲဒၣ်အံၤဒုး ယဟဲဃုအီၣ်ဒၣ်ဒုးတစိၢ်တလီၢ်လီၤ ယန့ၢ်ဘၣ်တဝံၤအီၤသးကက့ၤလီၤ တဲဝဲဒၣ် ဒီးနမ့ၢ်က့ၤဒီးအံၤတၢ်အီၣ်တၢ်အီလၢယပာ်တီနၤဘၣ်ဟံးအီၤက့ၤအီၣ်က့ၤအီၤ တဲဝဲဒၣ် တထံၣ်န့ၣ်ဒုး ပာ်တီဝဲဒၣ်ဖိၣ်ဃဲချၢၣ်ထုးဖဲန့ၣ် ပာ်တီန့ၢ်ဝဲဖိၣ်ဃဲချၢၣ်ထုးဖဲန့ၣ်ဘျီဒုး တထံၣ်န့ၣ်ဒုး ဖိၣ်ဃဲချၢၣ်ထုးအီၣ်ဝဲန့ၣ် ထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤ ပှၢ် တဲဝဲဒၣ်အံၤဒုး တမ့ၢ်ဘၣ်နၤ တဲဝဲဒၣ်အံၤဒုး သးကဟးလိာ်ကွဲဒီးလီၤ တဲမူဒီးနမ့ၢ်ဟးန့ၣ်ဒုး ဟးဖဲအဘူးကံၢ်ဘူးကီး တထံၣ်န့ၣ်ဒုး ပှၢ် တထံၣ်န့ၣ်ဒုး ဒ်သိးလၢ ဖိၣ်ဃဲချၢၣ်ထုးခီန့ၣ် လဲၤဖံးအီၣ်မၤအီၣ်ယံၤ တမ့ၢ်အဖိဘၣ်ဒီးပာ်လၢအဖိလီၤ. အဖိတံၢ်နီၣ်လီၤလၢအဝဲတဂၤန့ၣ် တမ့ၢ်အမါဘၣ်နၤဒီးဝဲပာ်ဝဲလၢအမါတံၢ်နီၣ်, မ့ၢ်တပာ်လၢအမါတံၢ်နီၣ်ဘၣ်နာ်က့ဒီးဝဲပာ်ဝဲလၢပုၢ်ဖိဝဲၢ်ဖိ ပုၢ်ဖိတံၢ်နီၣ်လီၤန့ၣ် တၢ်ကိးမံအီၤလၢအဂီၤတၢၢ်အဂီၤထံးဒီးဝဲကမံနာ်က့ဝဲမၤနီတမံၤဘၣ် ယိယိလီၤဒ်သိးလၢ ဖိၣ်ဃဲချၢၣ်ထုးန့ၣ် တၢ်ဆိကမိၣ်ထီမး ကဲဖိဒီးမ့ၢ်အအိၣ်ဘၣ်ကိးဒီး ပှၤကညီန့ၣ် တုၤလၢအဒၢထီၣ်န့ၣ် နီၢ်တထူမ့ၢ်ဒၢထီၣ်န့ၣ် အမိၢ်အပၢ်ကဘၣ်အိၣ်ဖိဝဲဒီး ပှၤနီၢ်တထူမံအီၤဒ်သိးလၢဖိၣ်ဃဲ တမၤဃုာ်အီၤဒိၣ်ဒိၣ်အဝဲသးတမုာ်ဘၣ် နထံၣ်ဒုး ဖိၣ်ဃဲတဲအီၤ ယမ့ၢ်မၤဃုာ်နၤသ့ တဲဒၣ် ယမ့ၢ်မၤဃုာ်နၤအီၤ တဲဝဲဒၣ်အံၤဒုး နဖိနဝၤ မ့ၢ်ဟဲလူၤဃုဃိၣ်က့ၤနၤလၢခံန့ၣ်ဒုး ယကဘၣ်ထံၣ်ဘၣ်ဒီး တၢ်ဖှီၣ် ယကဘၣ်ထံၣ်ဘၣ်ဒီးတၢ်နးလီၤ. နအိၣ်ဒီးယၤယၤအိၣ်အီၣ်မံဟီ အီၣ်ကူဃီ ဝဲသးတမုာ်ဘၣ်န့ၣ် တထံၣ်န့ၣ်ဒုး ပှၤဝဲတဲဝဲဒၣ်န့ၣ် နတအဲၣ်နတကွံသးဘၣ် တဲဝဲဒၣ်ဖိၣ်ဃဲ ဒီးသးတအဲၣ်ဘၣ်ဒုး သးတဲနၤတမ့ၢ်မၢ တဲဝဲဒၣ်သးအဲၣ်မနၤမၢ တဲဝဲဒၣ်နီၢ်ထူမံ တအဲၣ်ဘၣ်ဒ်လဲၣ် ကွၢ်စၢၤမၢန့ၣ်ဒ်ကွၢ်စၢၤမၢနဖိနဖိခွါဖိ သးကွၢ်လီၤဟးလိာ်ကွဲသ့လံဒီး အဝဲတဂၤဃီဒုး ပှၤသူၣ်တမုာ်သးတမုာ်ဘၣ် တထံၣ်န့ၣ်ဒုး သးအဲၣ်နၤဒ်သိးတုၤလၢသးသးလီၤ တဲဝဲဒၣ် ပှၤတထံၣ်န့ၣ် အဝဲဒုးသးတမုာ်ဂၤဒုးအိၣ် တထံၣ်န့ၣ်ဒုး ဒ်သိးလၢ အဝဲဒၣ် စှၤကနၤလံၤအမိၢ်န့ၣ်ဒုး တအဲၣ် ကအဲၣ်ဖိၣ်ဃဲအီၤဒုး မၤတဘၣ်ခဲအီၤ ပှၤမ့ၢ်တထံၣ်န့ၣ်ဒုး မၤတဘၣ်လၢ ထံၣ်န့ၣ်ဒုး ဒ်သိးစှၤကနၤလံၤဒုးဟးလံ ထံၣ်န့ၣ်ဒုး အဝဲလဲၤဝဲလၢ အဝဲဒၣ်ပီၣ်လဲၣ်ကျိနံၤထံးလၢ မဲာ်ဖံးခိၣ်န့ၣ်ဝဲဟး ဟးဒီးကသ့ၣ်န့ၣ် ဟးလၢခီၣ်ဘျီဘျီ ဟးဝဲဒၣ်လၢကၠီဒုန့ၣ် ဟးဝဲဘျီဝံၤတဘျီ ဘျီဝံၤတဘျီန့ၣ် ဘၣ်ယံာ်ဘျီဒီးဝဲတၢ်ကိၢ်ဘၣ်သးနၤ တၢ်ကိၢ်ဘၣ်သးလံ ဒ်သိးလၢ အဝဲဒၣ်စှၤကနၤလံၣ်န့ၣ်ဒုး တၢ်ကိၢ်ဘၣ်သးဘျီဒုး ဝဲထံၣ်လၢ သ့ၣ်ကဒုး ဝဲတဲဒၣ်ကသ့ၣ်ဖိဧၢ အံၤဒုး သးကမံမီတကၠိၢ်မး, ဝဲမံဒိၣ်ခၢၣ်ထီၣ်ဝဲဒီးအချၢၣ်ဂံၢ်န့ၣ်, မံဒိၣ်ခၢၣ်ချၢၣ်ဂံၢ်ဝဲမံ ပှၤတထံၣ်ဒုး တကါမ့ၢ်တဂၤအိၣ်လၢ မူခိၣ်ဒုးပှၤအံၤ ဖိသၣ်ဝဲခဲကိာ်ဒုး ကဘၣ်တၢ်ကီကဘၣ်တၢ်ခဲ နၤအံၤဒုး မ့ၢ်ဘၣ်တၢ်ကီမ့ၢ်ဘၣ်တၢ်ခဲဒုး မၤအိၣ်ကၠီၤတသ့ဘၣ် ထံၣ်န့ၣ်ဒုး ပှၤထံၣ်န့ၣ်ဒုး ဝဲဟဲလီၤဖးက့ၤလိာ်သးလီၤ. ထံၣ်န့ၣ်ဒုး ဝဲဟဲလီၤလၢ ဘျီဒုး အဝဲဟံးန့ၢ်ဝဲဒၣ်ဒီးချံၣ်တခိၣ်ဒီးပျၢ်သၢဘ့ၣ်နၤဒ်န့ၣ်, ဝဲပာ်ထီၣ်လၢအနၢ်တကးထံးဘျီဒုး ဝဲက့ၤထီၣ်လီၤမၢ်ပၢနၤဒ်န့ၣ်, အဝဲက့ၤထီၣ်ဒုး ဝဲတဂၤမံအကသ့ၣ်ဃီထီၣ်ဆၣ်ဝဲဟးက့ၤလီၤဘျီဒီး ဖုသ့ၣ်နီၣ်ဒီး ချံၣ်တခိၣ်ဒီးဂ့ၤဘၣ်ဂ့ၤကဲထီၣ်ဒ်လဲၣ်နၤ အိၣ်မ့ၢ်ချံၣ်တခိၣ်ဒုး တဘၣ်ကိၢ်ဘၣ်ဂီၤဘၣ် အချံၣ်ဝဲဒုး ကွၢ်ဝဲကွၢ်ဝဲဝး ဝးဆ့ၣ် ဝဲကွၢ်ဝဲဝး ဝးဆ့ၣ်နီၤလၢ အဝဲဒၣ်ချၢၣ်ဂံၢ်ခိၣ်န့ၣ် ကွၢ်ဝဲဝးဝး ဝးဝးနၤထံၣ်န့ၣ် ပှၤချၢၣ်ဒုးပျၢ်သၢဘ့ၣ်ဒုး အိၣ်သၢဘ့ၣ်လီၤလၢလၢမီပူၤဒုး ပှၤချံၣ်တခိၣ်ဒုးချံၣ်မူၤနီၢ်နၤပှၤ ကတြံၣ်ကတြူးကပီၤမး အချံၣ်တခိၣ်ဒုး ယံာ်ဘျီဒုး ပှၤမ့ၢ်ပာ်တီၢ်ဒုးဘၣ်ဒီးပှၤကဟံးဝဲဒၣ်အံၤဒုး ယံာ်ဘျီဒ်သိးအဝဲဒၣ် စှၤကနၤလံၣ်န့ၣ်ဒုး ကၠိထီၣ်ဝဲဒၣ်အချံၣ်တခိၣ်ဘျီဒုး ဝံထီၣ်လၢအချၢဘျီဒုး ဒိးထီၣ်က့ၤကသ့ၣ်ဘျီဟးက့ၤလီၤနၤထံၣ်န့ၣ် ဟးက့ၤဟးက့ၤတုၤဝဲလၢ အတၢ်လီၢ်အတၢ်ကျဲန့ၣ် ထံၣ်န့ၣ် ဟးက့ၤတုၤအမိၢ်ကၢအီၤဒီး မ့ၢ်ဟးလဲၤဖုလဲၣ်နၤ အါ သးလဲၤဟးလၢ ထံကျိဖးဒိၣ်နံၤန့ၣ် တၢ်လဲၤဒုးအီၣ်သ့ကသ့ၣ်ဆူကသ့ၣ်ဆၣ်ဘျီဒုး သးလဲၤလၢန့ၣ်လီၤဒီး ပှၤထံၣ်န့ၣ်ဒုး ဒ်သိးလၢ ဖိၣ်ဃဲချၢၣ်ထုးအီၤဒုး ဟးက့ၤလံ ဒ်န့ၣ် ဟးက့ၤဘျီဒုး ပှၤ ဟးက့ၤတုၤဘျီဒုး ဟးက့ၤတုၤဝဲလၢ အဝဲဒၣ် အဟံၣ်ဘျီလဲၤဖံးလဲၤမၤ ဟးက့ၤတုၤဘျီဒုး ပှၤ ဒ်န့ၣ်ဒုး တဲဝဲဒၣ်နလဲၤန့ၢ်ချံၣ်တခိၣ်ဖုလဲၣ် နဖိခွါဧၢ အါ တဲဝဲဒၣ် သးလဲၤထံၣ်န့ၢ်လၢ န့ၣ်ဒုးပှၤဖုပှၢ်တဂၤသးတထံၣ်ဘၣ် ဘၣ်ဒီးဒ်သိးချံၣ်န့ၣ် ဟဲပာ်အီၤတီတီသးနၢ်တကးထံးန့ၣ်မ့ၢ်လဲၣ် ပှၤ တထံၣ်န့ၣ် ဖိၣ်ဃဲချၢၣ်ထုး အပၢ်ဖိၣ်ဃဲချၢၣ်ထုးဒုးကွၢ်လီၤနၤထံၣ်န့ၣ် ပှၤပှၤချံၣ်တခိၣ်ဒုးတဘၣ်ဒီ ချံၣ်ဝဲဒုးလိာ်ခိၣ်ဘၣ် တဲဝဲဒၣ်ဟးကၠိဒီးကၠိမ့ၢ်ဂ့ၤ ချံၣ်တခိၣ်ဒုးမ့ၢ်ဖဲဒုးလိာ်ခိၣ်ဘၣ် တဲဝဲဒၣ်အံၤဒုး သ့ၣ်ညါလဲၣ် တထံၣ်န့ၣ် ပှၤ တထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဘျီဒုး ဒီဖိပၢ်ဟံၣ်ဂၤန့ၣ် လဲၤဟးဆှါမ့ၢ်အဝဲထံၣ်တဲဝဲဒၣ် ပှၤ တထံၣ်န့ၣ်ဒုး ဒီဖိပၢ်ဟံၣ်ဂၤလဲၤလီၤန့ၣ် ဘၣ်လၢအလဲၤကျီဃုာ်နီၣ်န့ၣ်ဃုာ်နၤတဲဝဲဒၣ် လဲၤဘျီဒုး ဒီးအပၢ်ဖိၣ်ဃဲချၢၣ်ထုးန့ၣ် လဲၤဝဲဒုးအီၤန့ၣ် လဲၤတုၤဘျီဒုး ပှၤ ကလဲၤလၢကျဲဒီးဂုၢ်ဖးဒိၣ်တဘိဒီး ပအိၣ်ဝဲဖဲလ့ကပၤန့ၣ် လဲၤအီၤဒီး ကျဲပံာ်တံၤဒီးမၤဒီးဒ်လဲၣ် နထံၣ်န့ၣ်ပှၤတဲဝဲဒၣ် ဖိခွါဧၢ တဲဝဲဒၣ် အအံၤဒုး နခးတထံၣ်တဲဝဲဒၣ်ဒီး မ့ၢ်တၢ်မတၤဒုးမ့ၢ်အိၣ်လဲၣ် တထံၣ်န့ၣ်ဒုး ဝဲကွၢ်တံၢ်ဃာ်ဝဲ လ့ကပၤန့ၣ်ဒုး ပှၤ ဒ်သိးစှၤကနၤလံၣ်န့ၣ်ဒုး သူၣ်ထီၣ်ဝဲချၢလၢယဲန့ၣ် သူၣ်ထီၣ်ဝဲဝံၤလီၤဒုး ပှၤဝဲလါဃီဝဲဂုၢ်တဘိန့ၣ် အတံၤ သ့အချံၣ်န့ၣ် အပျၢ်တဘ့ၣ်န့ၣ်မ့ၢ်ပိာ်ဖးဒဲးလ့လီၤကလူး လ့လီၤကလဲနၤ အံၤ ဖိခွါဧၢ ချံၣ်တခိၣ်ဒုးအဂ့ၤနၤတဲဝဲဒၣ် အဂ့ၤ တဲဝဲဒၣ်ချံၣ်တခိၣ်ဒုး ပှၤမၤဟးခးကြီဂုၢ်တဘိ ပတဲာ်ဝဲခံကုသၢကု လ့ဖးဒိၣ်တဖျၢၣ်ပလီၤရၣ်ဝဲဟး လၢန့ၣ် အါ ကနၤ လဲၤကွၢ်ပျၢ်တဘ့ၣ်ဟးက့ၤဝူထူလၢအလၢမီ အါ တဘၣ်လဲၤထၢဘၣ်နၤ ဖိခွါဒီး ပၢ် မ့ၢ်အဝံထီၣ်ဒီးချံ ခဲကိးဘၣ်သ့ၣ်သ့ၣ်လၢနယၤသူယၤပဲာ်ကအိၣ်ဘၣ်ကမီၤ တဲဝဲဒၣ်အံၤဒုး တ့ဒုး ဝဲအိၣ် တ့န့ၣ် ပှၤ ပကစးထီၣ်တဲကဒီးလံ ဒ်သိးလၢနီၢ်ပဲသိစီၤပၤဖိမုၣ်တဒါဒီးဂီၢ်န့ၣ်ဒုး တဲဝဲဒၣ်တမ့ၢ်ဘၣ် သုဟးကၠီၤညါဒၣ်တတုၤလၢပှၤခူတတုၤလၢပှၤဝ့ၢ်ဘၣ် သုဟးကၠီၤပှၤ တ့န့ၣ်ဒုး ထံၣ်ဝဲမးမးလီၤနၤ မံမီၢ်ထံၣ်တမံဝဲဒၣ်ဒီး စှၤကနၤလံၣ်တဂၤန့ၣ် တထံၣ်န့ၣ်ဒုး ပှၤ ဝဲအိၣ်မၢဒီးလံ မၢမၢ ပှၤကၠီၤညါ ကၠီၤညါ ကၠီညါပှၢ်လၢပှၤမူဆိန့ၣ် အိၣ်တဂၤနၤဒၣ်ဧၢ, ဝ့ၢ်တဝ့ၢ်န့ၣ် အိၣ်တဘူးဘၣ် တဲဝဲ, တဲဝဲဒၣ် သးဒုးသးထံၣ် မ်တဲဒၣ်သးလဲၤန့ၣ်ဒုး သးတထံၣ်လၢအယူၤထီၣ်အယူၤလီၤဘၣ်, ထံၣ်လၢမုၢ်ဟါဟးက့ၤအီၣ်ဆူၣ်အီၣ်ဆၣ်န့ၣ်လီၤ, သးလဲၤဃုအီၣ်ဃးအီၣ်တုၤမးမးလီၤ, တဲဝဲဒၣ်တၢ်လီၢ်တလီၢ်န့ၣ် သးထံၣ်ဘၣ်ပှၤယံာ်ဘျီဒုးဒ်သိးလၢ ကၠီပာ်ဖိမုၣ်နီၢ်ဖဲသိဂီၤဒုး တထံၣ်န့ၣ်ဒုး ပှၤလဲၤကိးဒံးနၤ ပှၤ ဖဲန့ၣ်ပှၤလဲၤကိးန့ၢ်အီၤလံ, တထံၣ်န့ၣ် ပှၤလဲၤကိးန့ၢ်အီၤဘျီဒုး ပှၤပှၤမူဆိန့ၣ် တုၤဘျီအူဆါလီၤဝဲဒၣ် ကၠီပာ်ဖိမုၣ်နီၢ်ဖဲသိန့ၣ် ဘၣ်လဲၣ် တဲဝဲဒၣ် ကယၤမုၣ်အိၣ်ဒီးလၢခံလၢလာ်ဒီး နတမၢလိာ်ကိးထီပှၤနီတဘျီဒီး လၢတၢ်တဘျီဒီး မ့ၢ်ဒ်လဲၣ်နၤအါ တဲဝဲဒၣ် တၢ်လၢအဝဲဒၣ် ပှၤကသ့ၣ်ယူၤတဂၤန့ၣ် အဝဲဒၣ်မ့ၢ်နလဲၤထံၣ်ပှၤတဲလၢနလဲၤတုၤ သးလဲၤဒုးလဲၤတုၤမး သးလဲၤဃုအီၣ်တၢ်မၤမးလဲၣ် လၢအအိၣ်န့ၣ် တဲဝဲဒၣ် အိၣ်ဒီးအဖိခွါအိၣ်တဂၤလီၤ, ဒီမိၢ်ဝၤအိၣ်ခံဂၤ အဖိန့ၣ်အိၣ်တဂၤလီၤ, ကိးန့ၢ်ဝဲအမံၤသးတိၢ်န့ၣ်မး တဲဝဲဒၣ် အမံၤဒီးဒ်လဲၣ် တဲဝဲဒၣ် သးကနၣ်လၢအတၢ်ကိးအဖိခွါမံၤန့ၣ် စးကနၤလံဧါ တဲဝဲဒၣ်အဖိခွါန့ၣ်မံၤ ဒ်န့ၣ်ဒုးဝဲကွဲးနီၣ်ဝဲဃဲလီၤ စးကနၤလံ ပှၤမ့ၢ်အကသ့ၣ်ခံဒုဒု နလဲၤကွၢ်ကွၢ် မ့ၢ်ကသ့ၣ်ခံဒု နမ့ၢ်ဂ့ၤလီၤအဲၣ်ဖးမးန့ၣ်ဒုး ကပြုၢ်ကပြီၤမးလီၤ ကသ့ၣ်ခံဒု နမ့ၢ်အလဲၤန့ၢ်ဝဲဖဲလဲၣ်သ့ၣ်ညါဘၣ် ပှၤမ့ၢ်တထံၣ်န့ၣ်ဒုး ဒ်သိးလၢ စးကနၤလံဃီန့ၣ်ဒုး ပှၤ ကၠီပာ်ဖိမုၣ်တဒါနီၢ်ဖဲသိကဟဲလီၤ ဒ်န့ၣ်တၢ် ပှၤမုၢ်ဆ့ၣ်ထီၣ်တနံၤဘျီဒုး ပှၤမူဆိဧၢ တဲဝဲဒၣ်အံၤဒုး တဲဒၣ်ဒီးယၤဝံၤဒုး နကဘၣ်ဟဲလၢအံၤလီၤ နကဘၣ်လဲၤအါ နအိၣ်ဒီးတၢ်လီၢ်ဖဲဒုး ယမ့ၢ်အိၣ်လၢလဲၤဒုး ဘၣ်ဖးယံၤ မ့ၢ်အိၣ်လၢယအိၣ်ဒုးလဲၤတုၤ န့ၣ်ဒ်သိးလၢပှၤကၠီပာ်ဖိမုၣ်န့ၣ် ဖဲသိဃီန့ၣ် ဟူးထီၣ်ဒီးခ့ဒီးပှၤဒီးပျဲၢ်ဒီးဘီၣ်ဘျီဒုး ပှၤတဲဝဲဒၣ် ဘၣ်မၤမုာ်နီၤ တဲဝဲဒၣ်လဲၤလၢပှၢ်ပူၤ အိၣ်တၢ်လီၢ်လိၣ်န့ၣ် မ့ၢ်ဘီၣ်သိၣ်တၢ်သူတၢ်ကဝဲၤရၤမးဒ်န့ၣ် ပှၤ ဒ်န့ၣ်ဒုး န့ၢ်ဝဲဒီးချံတခိၣ်ယ့ၣ် နပၢ်ဟ့ၣ်လီၤဒီးချံတခိၣ် ချံလၢကၠီပာ်ချံန့ၣ်လီၤ ချံ တမ့ၢ်ချံသူချံပှိၤဘၣ် ပှၤ တထံၣ်န့ၣ်ဒုး ဆ့ထီၣ်အသးလၢပိာ်ခွါဒုးဟဲလီၤဒ်န့ၣ်ဒုး ဟဲမံဝဲလၢ ပှၤမူဆိတဂၤအံၤန့ၣ် ပှၤဝဲဒ်သိးလၢ ကၠီပာ်ဖိမုၣ်တဒါန့ၣ် တ့ထီၣ်ဝဲသးလၢနဖဲသိန့ၣ် နဖဲသိန့ၣ် တ့ထီၣ်ဝဲသးလၢ မူဆိယ့ၣ် နဒ်ဒီးပျဲၢ်မုၣ်နွံဂၤ ပှၤဝံထီၣ်ဒီးဝံဘ့ၣ်ခါသးဒုး ပျၢ်ထီၣ်ဝဲဒၣ်ပှၤမူဆိခံန့ၣ်ဒုး ဟဲလီၤဒ် ဟဲထီၣ်ကစၢၢ်ဘါကလိလီၤတလူၢ်ဝံၤတလူၢ် တတြီဝံၤတတြီနၤတဲဘၣ်န့ၣ် ပှၤတဘျုးဟဲ တဘျုးဟဲတဘျုးဟဲဘျီဒုး မုၢ်ထူထီၣ်ထီၣ်တုၤလၢ ကစၢၢ်ဖးဒိၣ်ခိၣ်လံ ထီၣ်တုၤဘျီဒုး ပှၤတထံၣ်ဒုးကလံၤဖိဟဲထီၣ်ဘၣ်ကသု ကသုန့ၣ် ပှၤတဲဝဲဒၣ်မူဆိတၢ်လီၢ်လိၣ်မ့ၢ် တၢ်မုာ်မုာ်ပၢၤပၢၤတၢ်ဒုး အါ အတၢ်မုာ်မုာ်ပၢၤပၢၤန့ၣ် တဲဒ်လၢနလဲၤဝဲတုၤလၢအအိၣ်န့ၣ် မ့ၢ်တၢ်လီၤပၢၤ မ့ၢ်အအိၣ်တၢ်လီၢ်န့ၣ် မ့ၢ်တၢ်အီၣ်တၢ်အီ အိၣ်မ့ၢ်အမျိုး ဒီးအမျိုးနၤတထံၣ်န့ၣ်ဒုး အံၤဒုးပကဘၣ်လီၤလီၤ အံၤဒုးပလီၤတုၤလီၤလၢ ကစၢၢ်ခီၣ်ထံးဒုးမုၢ်ကဟါ ပဘၣ်မံဝဲန့ၣ်လီၤ. သးဝဲန့ၣ်သးလၢသးလဲၤမံလီၤန့ၣ် မုၢ်ဆ့ၣ်ထီၣ်ဒုး မ့ၢ်ပကဘၣ်လဲၤဟးလၢအအိၣ် လဲၤတုၤ ပှၤတထံၣ်န့ၣ်ဒုး ကွၢ်တၢ်ဝး ဝးလၢကစၢၢ်ဒီဒုး အိၣ်တပျၢ်ခံပျၢ် ဆ့ၣ်နီၤအိၣ်ဘှံးအိၣ်သါလံ တထံၣ်န့ၣ်ဒုး ဆ့ၣ်နီၤအိၣ်ဘှံးအိၣ်သါဝဲဝံၤဘျီဒုး ပှၤလီၤလၢကစၢၢ်ခီၣ်ထံးလီၤန့ၣ် လီၤ လီၤ လီၤကစၢၢ် တုၤလီၤကစၢၢ်ခီၣ်ထံးဒီးဘျါဖှူ တုၤဝဲလၢပှၤမူဆိလၢညါအလဲၤမံလီၤန့ၣ် တထံၣ်န့ၣ် တုၤဝဲဖဲန့ၣ်လံ တထံၣ်န့ၣ်လဲၤတုၤဝဲဖဲန့ၣ်ဘျီဒုး ပှၤမ့ၢ်တထံၣ်န့ၣ်ဒုး တ့အီၣ်ဖီအီၣ်ဖီအီၣ်နၤ မူဆိကုခးအီၣ်ဂုၤအီၣ်တိာ်ဖိလံၣ်ဖိအီၤဒုး ပှၤအိၣ်လၢပှၢ်ပူၤ လဲၤကၢ်ဒုးပှၤ တဲဝဲဒၣ်ပှၤမူဆိ တဲဝဲဒၣ်ဒုး ပဟဲဟးလၢပှၢ်မုၢ်သီထိလၢကလိယၤ အီၣ်မ့ၤအီထံဝံၣ်ကမး အဝံၣ်ဝဲယၤန့ၣ်လံဖိတဒု တိာ်ကျိအီၣ်န့ၣ်တမံၤဒုး တၢ်ပှၤကၢပှၤလၢညါဒုး ကအိၣ်ဒၣ်တၢ်န့ၣ် မ့ၢ်တထံၣ်န့ၣ်ဒုး ဒ်သိးလၢပှၤ ဖဲန့ၣ်ဝဲလဲၤလဲၤလဲၤ မံမုၢ်ဆ့ၣ်ထီၣ်ဂီၤနီၢ်ကုၤနၤဒ်လဲၤဝဲလဲၣ်, အဝဲမံမုၢ်ဆ့ၣ်ထီၣ်ဂီၤနီၢ်ကုၤဘျီဒုး အီၣ်မ့ၤအီထံဘျီဒုးလဲၤ လဲၤလဲၤဘျီဒုး တုၤလၢစှၤကနၤလံအတၢ်လီၢ်န့ၣ်ဒ်န့ၣ် ပှၤလဲၤတုၤလၢ အတၢ်လီၢ်အတၢ်ကျဲတထံၣ်န့ၣ်ဒုး မ့ၢ်တၢ်မုာ် တၢ်ကုၢ်တိၢ်ဖိလံၣ်ဖိပှ့ၤအါညါန့ၣ် အိၣ်ဒီးအနဲၣ်ကျိးနါရၤကျိး ပှၤ အတၢ်ဝဲမၠိ မၠိနၤထံၣ်န့ၣ်ဒုး ဒီးဝဲမၠိဒီးမၠိထံၣ်န့ၣ်ဒုး ပှၤ အဝဲတဘၣ်ကိၢ်ဝဲတဘၣ်ဂီၤဘၣ် ထံၣ်န့ၣ်ဒုး လဲၤမူသးအီၣ်တကိးသးအီၣ် မူသးအီၣ်နဲၣ်သးအီၣ်ဘၣ်နၤ ပှၤ ဒ်ဒုးဝဲလဲၤတုၤလံ ထံၣ်န့ၣ်ဒုးလဲၤတုၤဘျီဒုး ပှၤတဲဒၣ်ဒီးစှၤကနၤလံၣ်ပၢ်နၤ ဖိၣ်ဃဲချၢတုၤထီၣ်ဒီးခွါနဟဲတုၤလံအီၤ အတုၤဒီးလံနၤ တဲဝဲဒၣ် ဒီးပှၤတခီအံၤတဲဝဲဒၣ် နဟဲဒၣ်ဒီးပှၤကညီအါထီၣ်ညီက့နၤဒီး အါထီၣ်မးတဲဝဲဒၣ် ဟဲဃုအီၣ်ဃးအီၣ်ဖဲနအိၣ်နလုၢ်ဒုးဘၣ်ဒီး တၢ်အီၣ်တၢ်အီဒုး အိၣ်ညီက့အါအိၣ် ပှၤ ထံၣ်နလိၣ်လၢနၤဃုအီၣ်မုာ်လီၤ တဲဝဲဒၣ် ယအိၣ်တၢ်လီၢ်ဒုး ပှၤမ့ၢ်တထံၣ်န့ၣ်ဒုး ဒ်သိးလၢစှၤကနၤလံၣ်န့ၣ်ဒုး ပှၤထံၣ်န့ၣ်ဒုးဝဲလဲၤတုၤအီၤ စှၤကနၤလံၣ်န့ၣ်လၢ အကသ့ၣ်ကျါဒ်န့ၣ်ဒုး ပှၤဒုးဖုလဲၤဖုသူဒုးလုာ်ဝဲအထံအနိလၢ အကမါပူၤ ထံလါတ့ၢ် ထံၣ်န့ၣ်ဒုး ပှၤဒုးဝဲဒုးဟးက့ၤထီၣ်သူၣ်သူထီၣ်န့ၢ်ဝဲ ဒုးအီၣ်ဒုးအီဝဲအဆၣ်ဂ့ၤမး လီၤထံၣ်န့ၣ်ဒုး ပၢ ထံၣ်န့ၣ်ဒုး ဒုးအီၣ်ဒုးအီဝဲမုာ်နီၢ်နီၢ်လံ ထံၣ်န့ၣ်ဒုး ဒုးအီၣ်ဒုးအီဝဲကကနၤနၤ ထံၣ်န့ၣ်ဒုး ဒုးအီၣ်ဝဲဝံၤလံ ထံၣ်န့ၣ်ဒုး ပှၤပျၢ်ထီၣ်ဝဲတၢ်ယူၤ တီၢ်လၢတၢ်ဖးဖီန့ၣ် အိၣ်ပှၢ်ဒ်သိးလၢအဝဲနဖဲသူအီၤလဲၤတုၤ တဲဝဲဒၣ်ခွါနကသ့ၣ်ခံဒုအဂ့ၤလံ အါ ယကသ့ၣ်ခံဒုဒုဂ့ၤမး တဲဝဲဒၣ် တမ့ၢ်လၢယကစၢ်န့ၣ် ယပၢ်လဲၤဖီၣ်န့ၢ်ဝဲဒၣ်ဝံၤဟးက့ၤ မၤဝဲဒၣ်ကါအံၤယကွၢ်ယဲ အိၣ်တၢ်အိၣ်နီတမံၤလၢယပၢ်လဲၤဖီၣ်လၢပှၢ်မုၢ်သီထိပူၤဘျီဒီး ဟးက့ၤဒီး ပှၤ ဒ်သိးလၢနဖဲသူအီၤဒုး ပှၤ ပိာ်ခွါဒုး စှၤကနၤလံၣ်နၤ ဒိၣ်ပိာ်ခွါကနၤ က့လီၤနၤ ဒိၣ်ပိာ်ခွါနၤ မိၢ်ပၢ် နဒိၣ်ပိာ်ခွါဒုး လီၤလၢစီၤပၤမၠိနၤ တၢ်မူဒီးစီၤပၤဖိမုၣ်ဒီး လီၤအဝဲစီၤပၤဝဲကွၢ်ထံနၤ ဒ်သိးလၢဖဲသိးန့ၣ် ကၠီၣ်ထံလီၤဝဲသးကွၢ်ထံဝဲန့ၣ် တထံၣ်န့ၣ်ဒုး ကွၢ်ထံဝဲဘျီဒုး ကွၢ်ထံ ဒ်အီၤမုၢ်ဆိဒီး ပလဲၤထီၣ်ဃုအီၣ်တၢ်ခီနၤအံၤဒုး ပှၤ တံာ်တာ်ဝဲဆ့သးလၢပိာ်ခွါ ဆ့သးလၢပိာ်မုၣ်လဲၤ ဝဲတကုသ့ၣ် လဲၤထီၣ်ဘျီဒုး မုၢ်ဆိခးပုၢ်ဆံၣ်မး ခးပုၢ်ဆံၣ် ခးပုၢ်ဆံၣ် ခးပုၢ်ဆံၣ်ဘျီဒုး ပှၤ တထံၣ်န့ၣ်ဒုး န့ၢ်ဘၣ်ဘၣ်တဂၤတဝံၤဟးက့ၤလီၤတုၤ လဲၤဝဲသၢနံၤဘျီဒုး ပှၤ တထံၣ်န့ၣ်မ့ၢ်တၢ်ဖိလံၤဖိဃၢ်ဒုးန့ၢ်အီၣ်မး တထံၣ်န့ၣ်ဒုး တၢ်ဖိလံၤဖိဃၢ်န့ၢ်အီၣ်ဝဲဘျီဒုး ပှၤ ဘၣ်ကွၢ်က့ၤသးဃ့ထီၣ်ဝဲဝံၤဘျီဒုး ပှၤ တထံၣ်န့ၣ်ဒုး လၢမုၢ်ဟါန့ၣ် နဖဲသိးန့ၣ်လဲၤလီၤလုၢ်ထံလံ န့ၣ်ဒုးလဲၤလီၤလုၢ်ထံဘျီဒုး ဟးက့ၤထီၣ်ဒီးတၢ်ဒီးပိာ်မုၣ်ဒီး ဒီးဆ့သးလၢပိာ်ခွါဒီး ဒီးဖိဒိၣ် ဒီးယဆိသးနၤပိာ်ခွါ အဝဲဒၣ်နီၢ်တထူမံၤဒီး အဝဲစှၤကနၤလံၣ်မး မ့ၢ်ဝဲလဲၣ် သးဝဲဒၣ်အံၤပိာ်မုၣ်လီၤ တဲဝဲဒၣ်သးဟဲလူၤကသ့ၣ်ခံဒုအံၤ တဲဝဲဒၣ်ကသ့ၣ်ခံဒုအံၤဒုး ဒီးကစၢ်တဂၤဟးဒိးဝဲလၢတၢ်ဖးဖီန့ၣ်ဒီး သးဟဲလၢလီၤ တဲဝဲဒၣ်မ့ၢ်သးမံၤသးဖံး မ့ၢ်သးမံၤအါ တဲဝဲဒၣ်သ့ၣ်ညါက့လဲၣ် တထံၣ် သးသ့ၣ်ညါဘၣ် ထံၣ်ဒုး မ့ၢ်တထံၣ်န့ၣ်ဒုး ပှၤ ဝဲထံၣ်ဘၣ်ဝဲလံ တထံၣ်န့ၣ်ဒုး အိၣ်ဒီးပှၤမုၣ်ဆိန့ၣ်ဒုး ထံၣ်တဲခိသူအီၤ ပှၤမုၣ်ဆိတဲအီၤ နထံၣ်ဘၣ်လံဧါ သးထံၣ်ဘၣ်လံ ထံၣ်ဒုးပှၤတဲနၤ ပှၤပိာ်ခွါဝဲဒုး သးဟဲလၢ ပှၤသးကွၢ်လီၤဂာ်လၢ အဝဲဒၣ်ကၠီၤလိၣ် စီၤပၤအဖိအလံၤက့လီၤန့ၣ် ထံၣ်န့ၣ်ဒုးအမိၢ်ဒၣ်ဒုး သးကွၢ်လီၤဂာ်လၢကၠီၤလိၣ်စီၤပၤအဖိအလံၤက့လီၤ ပှၤတထံၣ်န့ၣ်ဒုး ပှၤမ့ၢ်တထံၣ်ဒုးဝဲအိၣ် တထံၣ်န့ၣ်ဒုးဝဲမၤဝဲတၢ်ညၣ်ဃ့ဝံၤဘျီဒုး ပှၤတထံၣ်န့ၣ်ဒုးဝဲပုၢ်ထီၣ် မုၢ်ဆ့ၣ်ထီၣ်တနံၤဒုး ပှၤမုၣ်ဆိတဲပကက့ၤလီၤ တဲဝဲဒၣ် စီၤပၤဖိမုၣ်တဒါဧၢ တဲဝဲဒၣ်အါ တဲဝဲဒၣ် သးကတဲဝဲဒၣ်ဒီးအဝဲဒၣ် စှၤကနၤလံၣ်တထံၣ် တဲဝဲဒၣ် တထံၣ်န့ၣ်ဒုး မုၢ်ဟါလီၤဘျီဒုးဝဲတဲဒၣ် ဒီးစှၤကနၤလံၣ်လံ တထံၣ်န့ၣ်ဒုးဝဲတဲတၢ်ဘျီဒုး ပၢၢ်ဒီးစှၤကနၤလံၣ်တဲဝဲဒီး သးဆိကမိၣ်သးမၤနၤလၢ ပှၤပိာ်ခွါဒီး အံၤမ့ၢ်ပှၤပိာ်မုၣ်တဂၤဒိၣ်ပိာ်မုၣ်ဂ့ၤ ယမၢတဲဝဲဒၣ် တထံၣ်န့ၣ်ဒုး တဲ အိၣ်သကိးဝဲဒၣ်န့ၣ် ဒ်ဒုး ဒ်သိးလၢစှၤကနၤလံၣ်ဃီဒုး ပှၤတဲတဲတဲတၢ်ဘျီဒုး မုၢ်ဘၣ်ခဲအံၤဒုးသးကဘၣ်က့ၤလီၤ တံၢ်တဲဝဲဒၣ်စှၤကနၤလံၣ်ဧၢဒီး မ့ၢ်နဲဒၣ်ပှၤကိးယဲၢ်နမံၤအါ သးဒၣ်ဒုး စီၤပၤဖိမုၣ်တဒါနဖဲသိလီၤ တဲဝဲဒၣ်နီၤ. သးသ့ၣ်ညါလံ တဲဝဲဒၣ် လၢခံလၢလာ်နလဲၤန့ၣ်သးထံၣ်က့ၤ တဲဝဲဒၣ် နလဲၤန့ၣ်ဒီးနကသ့ၣ်န့ၣ် လဲၤအီၣ်သးဖီန့ၣ်ချုးန့ၣ် သးထံၣ်ဘၣ်ဃိလၢ အဝဲဒၣ် နဒိးသ့ၣ်အုးတၢ်လီၢ်တလိၣ်န့ၣ်ဒုး ယတၢ်လီၢ်ဖဲန့ၣ်လီၤ တဲဝဲဒၣ် နမ့ၢ်လဲၤဒုး ဒ်သိးလၢစှၤကနၤလံၣ်တဲအီၤဒုး သ့ၣ်ညါလဲၣ် တဲဝဲဒၣ် မ့ၢ်လဲၤဒုး ပကလဲၤအိၣ်သကိး အိၣ်တ့ၢ်သကိးဒၣ် လဲၤအိၣ်သကိးဒီး သးက့ၤ နတဲဝဲဒၣ် အ့ ဒီးလဲၤအိၣ်သကိးယၤဒီးအမိၢ်ဒီးအဖိခွါဧၢ တထံၣ်န့ၣ်ဒုးဝဲလဲၤအိၣ်သကိးန့ၣ် လဲၤအိၣ်သကိးဝဲဒၣ်ယ့ၣ် ထံၣ်ဒီးတၢ်မၢလိာ်ထွဲဒုးဝဲလဲၤ အဒ်စီၤပၤဖိမုၣ်တဒါဖဲသူအီၤက့ၤ ဝဲန့ၣ်တထံၣ်န့ၣ်ဒုး စီၤပၤဖိမုၣ်တဒါဖဲသူက့ၤလံ တထံၣ်န့ၣ်ဒုးက့ၤတုၤဝဲလၢအဟံၣ်အဃီပှၢ် တထံၣ်န့ၣ်ဒုး အပၢ်ကးအီၤလံ ဖိတဒါဧၢ ဒီးနလဲၤနထံၣ် သးထံၣ် နအိၣ်လၢပှၢ်မုၢ်ပူၤသီထိပူၤလီၤ တဲဝဲဒၣ် အတၢ်အိၣ်တၢ်န့ၣ် တဲဝဲဒၣ်ဒီးတၢ် ဒီဒူၣ်ဒီထၢတဲဝဲဒၣ် ပှၤကညီတအိၣ်တၢ်တမံၤ တအိၣ်ဘၣ် မ့ၢ်တၢ်အီၣ်တၢ်အီဒုးလၢလၢပှဲၤပှဲၤ မ့ၢ်သ့ဖိမီဖိတုၤ တၢ်ဒ်န့ၣ်ဒုးဘၣ်ဒီးကအိၣ်ဝဲလၢ ဖးယံာ်ဖးထီလံ တၢ်လီၢ်လီၤန့ၣ်ဒုး ပှၤ ထံၣ်န့ၣ်ဒုး ဒ်သိးလၢစှၤကနၤလံၣ်န့ၣ်ဒုး ပှၤထံၣ်န့ၣ်ဒုး ပျၢ်လီၤဝဲကသ့ၣ်ဆၣ်ကသ့ၣ်အီၣ်ထီၣ်အီၣ်ဆၣ်လၢ တၢ်ဖးဖီနၤဒ်ဒုး ထီၣ်အီၣ်ဆၣ်ဘျီဒုး ပှၤတဲဝဲဒၣ်မိၢ်ဧၢ တဲဝဲဒၣ်သးဘၣ်လဲၤဟးက့ၤ နကလဲၤလၢ အဝဲဒၣ် ပှၤစီၤပၤဖိမုၣ်တဒါဖဲသိန့ၣ် သးလဲၤ ဒီးနလဲၤကဘၣ်ဖိခွါအဘၣ် သးလဲၤဘၣ်တဘျီလံ တဲဝဲဒၣ် မ့ၢ်လဲၤဒုး ယၤန့ၣ် တထံၣ်န့ၣ်ဒုး ဒ်သိးလၢပှၤစီၤပၤဖိမုၣ်ဒါအီၤဒုး ပှၤ ဝဲကသ့ၣ်န့ၣ်ဟးက့ၤလီၤမုၢ်အလီၢ်ခဲဂီၤဒုး ကလဲၤတၢ်ဘျီဒုး ပျၢ်ဝဲအမိၢ်ပှၢ်တဒုန့ၣ် အမိၢ်ပှၢ်တဒုဒီးတၢ်လဲၤအီၣ်ဆၣ်ဝဲန့ၣ်အိၣ် အဖိဒုးဒိးထီၣ်ဝဲလီၤဒုးဝဲဟဲ ဒီးအချံၣ်တခိၣ်ဟးကွၢ်ဒၣ်ဝး ဝးဝးနၤထံၣ်န့ၣ်ဒုး ဟးကွၢ် ဟးကွၢ် ဟးကွၢ်တၢ်ဘျီဒုး ဟဲတုၤလၢ ဖဲသိဖီကရၢၢ်လံ တထံၣ်န့ၣ်ဒုး ဟဲတုၤအီၤဒုး ဘၣ်လၢဖဲသိန့ၣ် စံၣ်လီၤဟးလၢ ဖီကရၢၢ်ပူၤယဲနၤ ဟးကွၢ်တၢ်ဖိလံၤတၢ်ဖိဃၢ် ထံၣ်န့ၣ်ဟဲတုၤလံ ဝဲကၠီလီၤဒၣ်ကသ့ၣ်ဝဲန့ၣ်ဘျီဒုး တိလိာ်သးလၢ အဝဲဒၣ်ကၠီဒုးန့ၣ် တဲသကိးဒၣ်ဃဲ ဃဲနၤထံၣ်န့ၣ်ဒုး တဲသကိးတၢ်ဒုး ပှၤ တဲသကိးတၢ်ဒုး ပှၤ တဖျၢၣ်မုၢ် တဖျၢၣ်မုၢ်နၤတဲဝဲဒၣ် ပှၤဒ်သိးလၢနဖဲသိအပၢ်န့ၣ်ဒုး တဲဝဲဒၣ်မၢကွၢ် စှၤကနၤလံၣ်ဟဲလၢအံၤမး တဲဝဲဒၣ်န့ၣ် တဲဒၣ်လၢ ထံၣ်န့ၣ်ဝဲတဂၤဃီဒုးကိးထီၣ်ဒုး မၢလဲၤထီၣ်လၢဒၢးပူၤ ပှၤလဲၤထီၣ်လၢ ဒၢးပူၤလီၤ လဲၤဆ့ၣ်နီၤပှၤပာ်လီၤန့ၢ်အီၤ မ့ၢ်ခါထူခါစ့ မ့ၢ်ချီၣ် တဲဝဲသးအိၣ်တသ့ဘၣ် တဲဝဲဒၣ်ယၤဒုး ခါမိၢ်သးပၢ်တအိၣ်ဝံသးစၢ်နီတဘျီ တဲဝဲဒၣ်သုမၤတၢ်န့ၣ် ပှၤသးမဲာ်ကံၤနါကံၤမဲာ်ဆှး နါဆှးရၤမး တဲဝဲဒၣ်ခွါမုၣ်ဖဲသိ အါ ထံၣ်န့ၣ် စီၤပၤလီၢ်အကျဲန့ၣ် ကၠၢ်ကၠၢ်အံၤလီၤ မ့မ့ၢ်ကၠၢ်န့ၣ်ဒီးကၠၢ်န့ၣ် မ့ၢ်တထံၣ်န့ၣ်ဒုး ဒ်သိးစီၤပၤလီၢ်ကျဲ မ့မ့ၢ်ကၠၢ်န့ၣ်ဒီးကၠၢ်န့ၣ် ထံၣ်န့ၣ်ဒုးဝဲ ပှၤပာ်လီၤန့ၢ်အမ့ၢ်အတံၤ ပှၤခွဲးလီၤဒုးအီၣ်ဒုးအီ မ့ၢ်တဘျုးသ့ၣ်ဖံး မ့ၢ်မိၢ်ထူမတၤသူဒုး ပှၤပာ်န့ၢ်အီၤလၢပှဲၤ ဝဲအီၣ်မ့ၤအီထံဝံၤဘျီဒုး အီထီၣ်မိၢ်ဖိခွါဖိ အီထီၣ်တဘျုးတၢ်ယါဘျီဒုး ပှၤ ထံၣ်န့ၣ်ဒုးတဲသကိးတၢ်တဖျၢၣ်ဒုး သးဘၣ်က့ၤနအါ တထံၣ်ဒုး လိၤလိၤနကက့ၤန့ၣ် တဲဝဲဒၣ် တမ့ၢ်ဘၣ် တဲဝဲဒၣ် လိၤလိၤနကက့ၤန့ၣ် ယမိၣ်သးကၢ်ယၤထံၣ် တဲဝဲဒၣ် ဖိဒိၣ်ခွါဧၢ တဲဝဲဒၣ် နအိၣ်ဒၣ်လၢပှၢ်မုၢ်သီတအိၣ်န့ၣ် တညါလဲၣ် ကၠၢ်ယၤဒီး ပှၤ မ့ၢ်တထံၣ်န့ၣ်ဒုး တံၤတဲအီၤဒီး မ့ၢ်နမိၢ်နပၢ်န့ၣ် ပှၤဖုလဲၣ် သးတသ့ၣ်ညါက့ၤဘၣ် န့ၢ်ဘၣ်လိာ်သးလၢပှၢ်မုၢ်ပူၤ သီထိပူၤယါဒီး သးနီၣ်ဒုးတၢ်သးနီၣ်လၢသးအိၣ်ဖျဲၣ်လီၤဘျီဒုး သးမိၢ်သးပၢ်ကွၢ်ဝဲသးယါန့ၣ် ကွၢ်ဝဲဘျီဒုး နမိၢ်န့ၣ်မ့ၢ်အမံၤဒ်လဲၣ် တဲဝဲဒၣ် အါ ယမိၢ်ဒုး ယနၢ်ဟူလၢပှၤကိးဒုး နီၢ်တထူမံၤ တဲဝဲဒၣ် အ့ နီၢ်တထူမံၤဒုး နၢ်ဟူလၢစီၤပၤတဂၤန့ၣ် အဖိမုၣ်တဒါမုၢ်လၢညါနီၢ်တထူမံၤန့ၣ် န့ၢ်အဝၤလၢန့ၣ်ဒုး ပှၤအဝၤန့ၣ်ဒုး တၢ်နီၣ်ဃ့ၢ်နီၣ်ဟးလီၤ, ပှၤတဲအီၤလၢအအီၣ်အီတၢ် တဂ့ၤအီၣ်အီတၢ်တဘှါဘၣ်န့ၣ် ပှၤတဲကန့ၣ်မုၢ်နီၢ်တထူၣ်မံန့ၣ်, လၢနမိၢ်န့ၣ် ဟးအီၣ်ဟးအီတၢ်ယၤ ဒီးယမိၢ်ခးအီၣ်မတၤဒုလဲၣ် ယမိၢ်န့ၣ် အိၣ်ဝဲဒၣ်အီၣ်တဘျုးလၢ်သ့ဖံး အီၣ်မိၢ်ဖိခွါဖိဒီးခးအီၣ်ဟးအီမတၤလီၤ, သးပၢ်ဟးက့ၤမတၤဟးက့ၤဒီးအိၣ်မ့ၢ်ကကန့ၣ်, အီၣ်တဘျုးသ့ဖံးန့ၣ် အိၣ်လၢဟံၣ်လၢဃီ, ကတဲာ်ကတီၤခွဲဟံၣ်ပူၤဃီပူၤဒီးသးမိၢ်န့ၣ် ပှၤနမိၢ်န့ၣ်ဒုး အမံၤနီၢ်တထူမံပှၢ်တၢၢ်, ပှၢ်တၢၢ်, ပှၤဒ်သိးလၢနီၢ်တထူမံဒုး သးသ့ၣ်ညါနၤ ပှၤစီၤပၤ, အနမိၢ်န့ၣ်ဒုး စီၤပၤဖိမုၣ်တဒါ က့ၤလီၤတဒါ, အလဲၤန့ၢ်အဝၤန့ၣ်ဝ့ၢ်လူန့ၣ်တဖျၢၣ်န့ၣ်, မ့မ့ၢ်က့န့ၣ်မ့ၢ် နဖုန့ၣ်အိၣ်ဝ့ၢ်ဖဲအံၤဒီးဘူးလိာ်သးဒီးယၤလီၤ, အိၣ်ဝ့ၢ်န့ၣ်ဒုး နဖုန့ၣ်အဖိမုၣ်လီၤ, ဟးက့ၤတုၤဒုး ပှၤတဲအီၤလၢအတၢ်အီၣ်တၢ်ကါဒုး နီၢ်စံၣ်လီၤဝဲမၢပှၤလဲၤမၤသံဝံၤ, တဲဝဲဒၣ် သ့ၣ်ညါက့လဲၣ် တဲဝဲဒၣ် သးကက့ၤကးဝဲသးမိၢ်မး န့ၣ်ဒုးတဲ တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဒ်သိးလၢအဝဲဒၣ် စှၤကနၤလံၣ်န့ၣ်ဒုးက့ၤ ဒီးတထံၣ်န့ၣ်တဲသကိးဒၣ် စှၤကနၤလံၣ်က့ၤတုၤဝဲလၢ အဟံၣ်အဃီန့ၣ်, က့ၤတုၤဘျီဒုး ပၢ်ဒီးဖိခွါနဟးက့ၤလံဧါ, နဟးက့ၤလံ, ပၢ်လဲၤမၤတၢ်ဘျီဒုး ဟးက့ၤမုၢ်ဟါ, ဟးက့ၤအီၣ်လုၢ်တံၢ် ဟးက့ၤအီၣ်လုၢ်နိ အီၣ်လုၢ်ဘျီဒုး ဒွဲၣ်ထီၣ်ဒွဲၣ်မ့ၢ်ဖးကၠိထီၣ်ဘျီ အီၣ်မ့ၤအီထံနၤသၢဂၤန့ၣ်, အီၣ်မ့ၤအီထံဝံၤလံ, တထံၣ်န့ၣ်ဒုး အီၣ်မ့ၤအီထံဝံၤဘျီဒုး တဲသကိးဒၣ်ယၤပၢ်, ယၤပၢ်အံၤဘျီဒုးမံလီၤ တထံၣ်န့ၣ်ဒုး မံဘျီဒုး တထံၣ်ဒုး ပှၤလၢပှၤတဂၤတဲဒၣ်န့ၣ်ဒုး မ့ၢ်မ့ၢ်အစီၤပၤဂၤအံၤ, သးကးလၢသးပၢ်မဲာ်ညါဒုး ကးတဘူၣ်ဘၣ်ဟဲကီး, သးပၢ်ကဒူဖၣ်ကိးသးမိၢ် သးကးလၢခီဂၤဂၤလီၤ သးမိၢ်ပၢ်အိၣ်ခိးအပၢ်န့ၣ်, ပျၢ်လီၤကသ့ၣ်ထူဝဲဃံးမူဝံၤဘျီဒုး အပၢ်တလဲၤတၢ်ထီၣ်ဒီး အမိၢ်ယါန့ၢ်ဝဲအပၢ်တဘျုးန့ၣ်ဝံၤဘျီဒုး အပၢ်ဝံထီၣ်ဒီးဃဲဖးဒိၣ်တဘ့ၣ်, လဲၤလၢသံၣ်လၢဃုလီၤနၤဒ်န့ၣ်, လဲၤလၢသံၣ်လဲၤလၢဃုဘျီဒုး ပှၤအိၣ်လၢခံန့ၣ် အိၣ်လီၢ်ခံအီၤဝဲကး အဝဲတဲဒၣ်အမိၢ်ဧၢ, အမိၢ်အကိးကၠီဒီး ယကစးဝဲသးနတၢ်တမံၤဧဲ, တဲဝဲဒၣ်, ဒီးဖိခွါဧၢ, တဲဝဲဒၣ် နလဲၤန့ၣ်ဒီးတၢ်လိၣ်စးမ့ၢ်အိၣ်ဒီးကးယၤဒီး မ့ၢ်တထံၣ်န့ၣ်ဒုး ဝဲကးလံ, နထံၣ်န့ၣ်, တဲဝဲဒၣ်မိၢ်ဧၢ, တဲဝဲဒၣ် နၤအံၤဒုးဘၣ်ဒီးမူကိးတဘျီဒီး စီၤပၤဖိမုၣ်တဒါ, ဒီး အမိၢ်တဲအီၤယၤဒုး စီၤပၤဖိမုၣ်တဒါ, ပှၤစီၤပၤတဂၤန့ၣ်ဒုး အတၢ်သ့ၣ်ညါနၤယံၤ, စီၤပၤတဂၤန့ၣ်ဒုး အိၣ်ဖဲန့ၣ်ဒုး အအိၣ်ဟံၣ်ဘူးဒီးသးလီၤ တဲဝဲဒၣ်ဖိခွါ, ဘူးဒီးသးဝ့ၢ်လီၤ တဲဝဲဒၣ် စီၤပၤတဂၤန့ၣ်, ဒီးတဲဝဲဒၣ်နလဲၤန့ၢ်နဝၤလၢ အဝဲဒၣ်ပှၤစီၤပၤဖိခွါလၢန့ၣ်, တၢ်တဲပျီလၢကၠီလီၤ လဲၤန့ၢ်ဘျီဒီးပှၤတဲလၢနအီၣ်ဒၣ်အီၤမိၢ်, ဒီးမ့ၢ်အီၣ်ယ့ၢ်မတၤလဲၣ်, ဖိခွါပှၤစီၤပၤတဂၤန့ၣ် ဒုးတၢ်သူၣ်တဂ့ၤအသးတဂ့ၤ, အသူၣ်တဂ့ၤသးတဂ့ၤဒီးဒုး တဲသးတမၤဘၣ် ကိးမုၢ်ခီၣ်ထံးဂၤ, သးပၢ်န့ၣ်မၢသးမၤ, မၤဘျီဒုး အတၢ်အဲၣ်တီန့ၣ်အိၣ်တဂၤယ့ၢ် တဲဝဲဒၣ် မ့ၢ်အဝံဧါ မ့ၢ်အနါဒုးသးတသ့ၣ်ညါဘၣ်မး တဲဝဲဒၣ်, အတၢ်လဲၤအီၣ်လီၤဝဲဒၣ်တၢ်ခီၣ်လိာ်ဃံ တုၤလိာ်ဃံဖဲပှၤကညီခိၣ်သၣ်ဃံဖဲန့ၣ်ဘျီဒုး ပှၤတဲနုာ်လၢသးန့ၣ်ဘျီဒုး ပှၤဝီဃ့ၢ်ဝီဟး ပှၤဝီစံၣ်ဝီဟးဒီး သးဟးက့ၤ, သးဟးက့ၤတုၤဒီးလၢနဖုအိၣ်န့ၣ်ဘျီဒုး သးက့ၤတုၤလၢနဖုအိၣ်ဘျီဒုး ပှၤတဲနဖုယါဒုး နဖုမၢပှၤလဲၤမၤသံဝဲသးန့ၣ် တဲဝဲဒၣ်, သးဒၢနၤအံၤပှၤတဃဲၤ တဲဝဲဒၣ် သးဒၢပှၤတဃဲၤန့ၣ် သးမၤတဘၣ်ဘၣ်ဘျီဒုး ပှၤဟဲ ပှၤဆှၢ နဖုမၢပှၤဟဲမၤသံသးဒီး ပှၤဟဲ ပှၤသးပျဲသးဘီၣ်ဘၣ်န့ၣ်ဒုး တမၤသံသးဘၣ် တဲဝဲဒၣ် တၢ်ကွၢ်သးန့ၣ်ဒုး ဘၣ်လီၤသူၣ်လီၤသးကညီၤက့ၤ နဖိခွါ တထံၣ်န့ၣ်ဒုး သးဘျီဒုး ပှၤဟ့ၣ်လီၤဒီးသးမ့ၤဘိၣ်တဘိၣ်ဘျီသးဟး အဝဲကကန့ၣ်ဒ်န့ၣ် ဟးအီၣ်ဘၣ်မ့ၤတအီၣ်ဘၣ်ထံဟုဖၢဆါမတၤ ပအိၣ်ပညီဒၢပယီဒီးနၤန့ၣ်ပှၤတဃဲၤန့ၣ် ပအိၣ်ပညီ မးပအိၣ်ပညီဒၣ်တဲဝဲဒၣ် လဲၤဟးဒၣ်နံၣ် တနံၣ်တ မံမးတိလိာ်သးက့ၤဒီးနပၢ်အံၤ တဲဝဲဒၣ်. မ့ၢ်တဲ အံၤ တမ့ၢ်သးပၢ်မုၢ် တဲဝဲဒၣ် မ့ၢ်နပၢ် တဲဝဲဒၣ် တၢ်ကွၢ်အံၤကွၢ်က့ၤဝဲသးန့ၣ် မ့ၢ်တကွၢ်သးဘၣ်ဒုး နၤဒီးပှၤဒုး နပၢ်ဒုးနကထံၣ်ဘၣ်လၢလဲၣ် တဲဝဲဒၣ် ပှၤ ဒီးသးပၢ်တဂၤန့ၣ်မ့ၢ်တၢ်အၢရၤလံ နၤတဲဝဲဒၣ် အါ သ့ၣ်ညါဘၣ် တဲဝဲဒၣ် မ့ၢ်တထံၣ်န့ၣ်ဒုး ဝဲတကိး ဝဲပကန့ၣ် ဒ်န့ၣ်ဒုး တဲမၤပိာ်ခွါမဲာ်ထံလီၤ ဒ်န့ၣ်ဒုး တမ့ၢ်ဘၣ်ဒုး ဝဲကွၢ် ဒီးပၢ်ဟးက့ၤန့ၣ် ဟးက့ၤတုၤဘျီဒီး တထံၣ်န့ၣ် ဒီဖိမိၢ်ခံဂၤထိးပိၢ်လီၤခိၣ်ဟီၣ်ကစုလီၤန့ၣ် အမိၢ်တဲအီၤ အပၢ်ဟးက့ၤလံ ဒ်န့ၣ်ဒုး ဟးက့ၤတုၤခံဂၤန့ၣ် ဟီၣ်ကစုလီၤဒုး တနီၣ် ဒုးဒၢအီထံဒၢအီနိနီၣ်ဖီမ့ၤဘၣ် ကွၢ်ဒီးလၢအ့ ဒီးကွၢ်ဒီးလၢဖိခွါတဂၤဒီးဟီၣ် ကွၢ်ဒီးလၢအမါဂၤဒီးဟီၣ်မၤဒ်လဲၣ် တထံၣ်န့ၣ်ဒုး ဒ်သိးလၢဖိၣ်ဃဲချၢၣ်ထုးန့ၣ်လဲၤဝံသးဝဲထံန့ၣ် မၢအီၣ်က့ၤတသ့လၢအမါအီၣ်မၢလၢထံန့ၣ်ဒုး တဲအါတၢ်ဘၣ်မး ဝံထီၣ်ဝဲထံ ဝံထီၣ်ဝဲနိ တဂၤန့ၣ်ဒုး တ့အီၣ်ဖီဝဲန့ၣ် လဲၤဒၣ်က့ၤတုၤလီၤဒုး တ့အီၣ်ဖီဝဲလံ တ့ဖီဝဲမံဘျီဒုး ပှၤဖီဝဲဝံၤဒ်သိးအီၣ်တၢ်အီၣ်လၢညါခွဲးလီၤန့ၣ် ဝဲဝံၤဘျီဒုး ပအီၣ်တခီတဲဝဲဒၣ် သုဆိကမိၣ်ဆိကမးယဲၢ်မတၤလဲၣ် ဖိခွါဧၢ တဲဝဲဒၣ် အီၣ်တခီ မ့ၢ်ဒီးနလဲၤဃ့ၢ်လဲၤဟးလၢပှၤဟံၣ်ပှၤဃီဒီး ပှၤတဲနၤပိၢ်နၤဒ်လဲၣ် နမူတသ့ဒီး အါ တဲနီတမံၤဘၣ် တထံၣ်န့ၣ်ဒုး ပှၤတဲနီတမံၤဘၣ်ဒုး ပှၤ တထံၣ်န့ၣ် ဒ်သိးလၢဖိ အဝဲဒၣ်လၢ ဒ်သိးလၢဖိၣ်ဃဲအဖိခွါန့ၣ် စှၤကနၤလံၣ်န့ၣ်တဲအီၤ ကွၢ်လၢနၤဒုး တဲဝဲဒၣ်လီၤသးကညီၤဘၣ်သးတၢ်မး ပၢ်ဧၢ တဲဝဲဒၣ် ဒီးဘၣ်လဲၣ် တဘၣ်သးညီၤသးတဂ့ၤ တဲဝဲဒၣ်ဖိခွါဧၢ သးအိၣ်လၢအဝဲဒၣ် မုၢ်ဘီထူဒံၣ် သးအိၣ်လၢမုၢ်ဘီထူဒံၣ်လံ သးအိၣ်လၢပှၢ်ပူၤသီထိပူၤဒီးနမိၢ်အံၤ ကွၢ်နၤဒိၣ်ထီၣ်နဲအံၤလံ အဝဲမ့ၢ်တဲလၢတမ့ၢ်အမါဘၣ်ဘျီန့ၣ် အဖိန့ၣ်သးကဆံးမး ပှၤဆိကမိၣ်လၢအသးန့ၣ် ဖိၣ်ဃဲန့ၣ်တဲဝဲလၢအမါ န့ၣ်ဃီဒုးကမံဃုာ်ဖိးဟုဒုးတအိၣ်ဘၣ် အိၣ်နာ်က့မံ ဘူးလိာ်သးဝဲပၢ်လၢပုၢ်လၢပုၢ် ဝဲဒၣ်ဃီသးတမုာ်ဘၣ်န့ၣ် ပၢ်လၢပုၢ်လၢဝဲၢ် မ့မ့ၢ်အပၢ်လၢတမူပၢ်လၢကီၢ်လီၤ ပှၤထံၣ်န့ၣ်ဒုးခံဂၤန့ၣ်ဒုး တဲဝဲဒၣ် တဲဝဲဒၣ် အဖိန့ၣ်လဲၤဟးန့ၣ် ဒ်သိးလၢ စှၤကနၤလံၣ်န့ၣ်လၢဒုး တဲဝဲဒၣ်မ့ၢ်နတဲလီၤသ့ကၢ်ကၢ်လဲၣ် တဲဝဲဒၣ်နဖိန့ၣ် တဲဝဲဒၣ်ယဖိန့ၣ် လဲၤသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလၢ အဝဲဒၣ် အဖံအဖုအိၣ်အမိၢ်အပၢ်အိၣ်န့ၣ် တဲဝဲဒၣ်ဒီးဝဲလဲၤသ့ၣ်ညါဝဲဟးက့ၤတဲပယၤဒီး တဲဒီးသူၣ်လီၤသးလီၤဒီး ဖိခွါန့ၣ်ဟီ ဒီးအ့ၣ် ဟးတဲကြီတဲကမီၤယါဒ် တထံၣ်န့ၣ်ဒုး ပှၤ အဖိခွါန့ၣ်ဒုးသးတမုာ်ဘၣ် တထံၣ်န့ၣ်ဒုး ပၢ်ဝဲအိၣ်ဘျီဒုးလဲၤလီၤ တထံၣ်န့ၣ်ဒုး လဲၤလဲၤလဲၤဒၣ်န့ၣ် လၢကျဲတီနၤ ပှၤဒ်သိးလၢပလူၢ်တဒုဟဲမၤတ့ၢ်တၢ်အကျဲန့ၣ်နၤန့ၣ် တၢ်ခိးခိၣ်ကိးမုၢ်ဘျီနၤ ဝဲလဲၤပှၤပှၤဂၤအံၤ တဲအီၤဒိၣ်ခွါဧၢ တဲဝဲဒၣ် သးကလဲၤလၢပှၤဟံၣ်န့ၣ်န့ၣ် နခိးသးခိး သးတမၤဃုာ်ဘၣ်အါ တဲဝဲဒၣ် နလဲၤသ့ဘၣ် တဂီၤညါဒုးသးဘၣ်အီၣ်နၤန့ၣ် အါဒီးနအီၣ် ဒ်သိးလၢဝဲသူထီၣ်ညီချံၣ်န့ၣ်ဒုး ဒ်သိးလၢ စှၤကနၤလံၣ်န့ၣ် ခးညီပလူဒုးန့ၣ် ပှၤဖးထီၣ်ဒီးလၢကျဲန့ၣ် ပလူဒုးလီၤတဲာ်ညီလၢအဝဲဒၣ် နီၢ်ဖဲသိအဝ့ၢ်ပူၤန့ၣ် အဘၣ်ဘုးလီၤတဲာ်ညီန့ၣ် ပှၤ ပလူဒုးလီၤတဲာ်ဘျီဒုး ပၢ်ကိးပသူဖဲန့ၣ်ဒုး အ့ၣ်လၢဆံၣ်ဖိ ယပျၢ်က့ၤနုာ်အဝဲဟဲတုၤလံ ဟဲတုၤဘျီဒုး ပှၤတထံၣ်ဒုးကွၢ်လီၤပလူဧၢ တဲဝဲဒၣ် ဒီးတၢ်ယမ့ၢ်ဟဲလၢပှၤဟံၣ်ကိးမုၢ်ဂီၤဒီး နဟဲအိၣ်ခိးယခိၣ် ယဟဲနအိၣ်ခိးယခိၣ် ယခးနၤနလီၤတဲာ်အံၤ နဒွးဘၣ်န့ၣ် အံၤ တ့ၢ်ပှၤစီၤပၤဂီၤဒုး တၢ်ဝဲအံၤဟဲအီၣ်တုၤအီၣ်ကလီၤပှၤဧဲ ပှၢ် တထံၣ်ဒုး ပှၤဝဲအံၤဒုး တထံၣ်ဒုး ပှၤနၢၤတၢ်နၤတထံၣ်န့ၣ်ဒုး ပှၤဘၣ်မၤလၢယသးမၤလီၤလံ ယံာ်ဘျီဒုး ပှၤ အံၤန့ၣ်ဒုး ပလူလီၤတဲာ်ဘျီဒုး ပှၤယံာ်ဘျီဒုး ပလူဒုး ပှၤဘၣ်ဘှီဝဲ ဘှီဘျီက့ၤ ပလူသးတမုာ်ဘၣ် နဒုး ပှၤဝဲဒုးအကူဝဲန့ၣ် ယံာ်ဘျီဒုးဝဲ တဲတကိးဒၣ်ကဘျီဒုးက့ၤပှၤ တ့ၢ်န့ၣ်ဒုး ပှၤစီၤပၤတဂၤဒုး ဟးကၠီညါ, ဟးကၠီညါ ယံာ်ဟူဖျိလၢဖုနၢ်နၤသ့ၣ် ပှၤတဲဝဲဒၣ်မ့ၢ်နီၢ်တထူမံအဖိခွါဒုး တၢ်ကူၣ်ဘၣ်ကူၣ်သ့ ဂ့ၤယၤတဂ့ၤယၤန့ၣ်ဒုး ပှၤဟးကၠီညါလံ. ဒ်န့ၣ်ဒုး ပှၤဟးကၠီညါ, ကၠီညါ ကၠီညါ ယံာ်ဟူလၢဖုနၢ်ဒီး နီၢ်တထူမံဒီး အိၣ်တဂၤယဖိတဒါန့ၣ် ပှၤလဲၤမၤသံဝံၤယံာ်ထးလံဒီး လဲၤဘီ ပှၤတထံၣ်န့ၣ်ဒုး ဝဲဒိလီၤမိၢ်ဘုဘုလီၤဒုးပၢ အဝဲကးဝဲဒၣ်ပျဲၢ်ဘီၣ်န့ၣ် ကးဝဲဒုး ယဖိမုၣ်နသုလဲၤမၤ မၤ မၤသံဘူၣ်ဧါ. နပျၢ်လဲၤအီၤန့ၣ်ဒုး ပှၤတဲခါဒုး အဖိခွါဒုးကနး ဟဲဝဲဒုး ပလူအီၤဒုးသ့ၣ်ညါဘၣ်ခးလီၤတဲာ်ပူၤပူၤလီၤန့ၣ် ပှၤမ့ၢ်ဘၣ်လဲၣ် မ့ၢ်နၤ မ့ၢ်ဒုးထံၣ်န့ၣ်ဒုး ပှၤထံၣ်န့ၣ်ဒုးဝဲအဖုန့ၣ် တဲအပျဲၢ်ဘီၣ်နၤ နလဲၤလီၤဟးကွၢ်လၢပှၤစီၤပၤတဝ့ၢ်န့ၣ်အိၣ်ဒံး ပှၤတထံၣ်န့ၣ်ဒုးဝဲလဲၤအီၤလၢန့ၣ် ပှၤတလဲၤဝံၤစးဒီး ကၢ်စီၤပၤမးမ့ၢ်အနီၢ်တထူမံအဖိခွါ အဖိခွါလီၤနၤ တဲဝဲဒၣ် သးဖိမုၣ်လဲၤတုၤလၢအအိၣ်န့ၣ် ဖိခွါကံၤကံၤ သးကွၢ်ဒဲးဒၣ်အံၤ သးဖိမုၣ်တဲသးဒုးတမ့ၢ်ပှၤဖှီၣ်ဖိပှၤနးဖိဘၣ် တဲဝဲဒၣ် ပှၤတထံၣ်န့ၣ်ဒုး ပှၤဒိၣ်ပိာ်ခွါကနးဒီး နီၢ်တထူမံဖိခွါ အဝဲဒၣ်စှၤကနၤလံၣ်န့ၣ် ပှၤတထံၣ်န့ၣ်ဒုး အိၣ်ယံာ်အိၣ်မီၢ်လီၤဒုး ဝဲဟဲကိးမုၢ်နံၤ ကိးမုၢ်နံၤနၤဒုး ဖါပျဲၢ်ဟဲကိးမုၢ်နံၤ ကိးမုၢ်နံၤဘျီဒုး ပှၤတထံၣ်န့ၣ်ဒုး ဝဲမဲာ်ဘၣ်လီၤယဲနၤ ထံၣ်ဒုး အဝဲမဲာ်ဘၣ်နီၢ်ဖဲသိလံ ထံၣ်န့ၣ်ဒုး ပှၤယံာ် အံၤလၢအမိၢ် အမိၢ်တဲအီၤ ဖိခွါဧၢဒီး နလီၤမၢ်ညီကိးမုၢ်နံၤ ကိးမုၢ်နံၤလီၤ ဝဲဒၣ် သးလီၤမၢ် ကိးမုၢ်နံၤ ကိးမုၢ်နံၤလီၤ တၢ်လဲၤအါ တၢ်လဲၤလၢ ပှၤစီၤပၤဖိမုၣ်နီၢ်ဖဲသိန့ၣ် ဖိခွါဧၢ နလဲၤကြီလဲၤကမီၣ်တဂ့ၤ တဲဝဲဒၣ် ခဲကိးဒီး မၤအၢမၤလိၣ်ဘၣ်ကိးဒီးနၤဒီး နဟးက့ၤစံၣ်တချုးဘၣ်အါ တဲဝဲဒၣ် သးမၤအၢမၤလိၣ်ဒီးပှၤဒီးဒ်လဲၣ် တဲဝဲဒၣ် ပှၤကညီဒ်သိးသိးဒီး တထံၣ်န့ၣ်ဒုး တနံၤတခီန့ၣ်ဒုး ဒ်သိးလၢ စှၤကနၤလံၣ်န့ၣ်လဲၤ ဒီးလီၤ လဲၤ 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 လဲၤဝဲတုၤလၢ အဝဲဒၣ်နီၢ်ဖဲသိအိၣ်န့ၣ် လဲၤတုၤဆ့ၣ်နီၤတဲဝဲဒၣ်န့ၣ် ပှၤဒ်န့ၣ်ဒုး ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲဒၣ်အံၤဒုး စှၤကနၤလံၣ်ဒုးဟဲတုၤဒီးလံ အံၤဒုးအဖုမိၢ်သးထံၣ်အီၤနၤဒ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး ပှၤတဲအီၤ စှၤကနၤလံၣ်ဧၢ တဲဝဲဒၣ် အံၤဒုးနဖုမိၢ်သးထံၣ်နၤ တဲဝဲဒၣ် အါ သးဖုအိၣ်ဧါ တဲဝဲဒၣ် အါ နဖုအိၣ်နၤ ဖဲဒုးနမိၢ်အပၢ်ကံၤကံၤအီၤ တဲဝဲဒၣ် နဖုန့ၣ် နမိၢ်ပၢ်လီၤပှၤစီၤပၤဖးဒိၣ်တဂၤညါမ့ၢ်ဘၣ် တဲဝဲဒၣ် တၢ်သးပၢ်န့ၣ်အိၣ်လၢပှၢ်ပူၤ သးမိၢ်သးထံၣ်အိၣ်လၢပှၢ်လၢပှၢ် သးလိာ်ကွဲနီၢ်ဆံးဆံးဒီး အါ မိၢ်သးထံၣ်နၤယံာ်ဘျီဒုး ပှၤအဖုပှၤမၢလဲၤထီၣ်ဘျီဒုး ဝဲလဲၤလီၤ လဲၤပိာ်ပှၤခံန့ၣ် လဲၤပိာ်ပှၤခံဘျီဒုး ပှၤအံၤဒ်မ့ၢ်ပှၤတဲအီၤဝဲဒၣ်နီၢ်တထူမံအဖိခွါအံၤ စှၤကနၤလံၣ်ထံၣ်ဧါ ပှၤကွၢ်ဒီးချံခိၣ်ပၢၤ ဒိၣ်ပိာ်ခွါဂ့ၤဘၣ်ဂ့ၤကဲနၤ အဖံထံၣ်ဒီးထံၣ်န့ၣ် ပှၤဖုလဲၤဖုသူၣ်အမုာ်ဂၤဖါတံၢ် ပှၤကးဝဲဒၣ်နမိၢ်မ့ၢ် သးမိၢ်အိၣ်ဒီးသးပၢ်လၢန့ၣ် အိၣ်ဒီးနမိၢ် ဒီးနပၢ်လၢအိၣ်လံ အိၣ်ဒီးန့ၣ်ဒီးပှၤအံၤ တထံၣ်န့ၣ်ဒုး သးမိၢ်သးလဲၤဟးလၢနတၢ်လီၢ်ယ့ၢ်မး တဲဝဲဒၣ်ထံၣ်န့ၣ်ဒုး အါ တဲဝဲဒၣ်နမ့ၢ်လဲၤဟးဘျီဒီးတၢ်ဖးယံာ်ပာ်ထီၣ် ယဲယဟဲချ့က့ၤလီၤ ယဒိးကသ့ၣ် ဟဲပိာ်ကၠိန့ၢ်ဖုက့ၤ နထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး သးဟဲပိာ်ကၠိဘၣ်မး တဲဝဲဒၣ်သးကမၢလၢသးမိၢ်ဟဲက့ၤ တထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤ ဝဲ sorry မုၢ်ဟါလီၤဘျီဝဲက့ၤ တထံၣ်န့ၣ်ဒုး အဝဲက့ၤ က့ၤက့ၤတုၤဝဲလၢ အမိၢ်န့ၣ်ဘျီဒီးက့ၤတုၤဒီး ဖိခွါတဂၤက့ၤဖီမ့ၤ ဖီထံမံလၢ က့ၤန့ၣ်အီၣ်မ့ၤအီထံဝံၤဒီး ဖိခွါပီပၢၢ်ထီၣ် ပှၤက့ၤတုၤဘျီဒုး တထံၣ်န့ၣ်ဒုး ပှၤသူၣ်ခုသးခု ပှၤမၤလုၢ်အုၣ်ထါနၤ ဒီးသးဖိခွါတဂၤ ဟးက့ၤတဟါညါခဲဒုး မၤလုၢ်အုၣ်ထါ နထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး ဝဲအိၣ်လီၤထံၣ်န့ၣ်ဒုး အဝဲအိၣ်ဝဲခိးအပၢ်န့ၣ် နၤတဲ ခိးခိးအပၢ်လဲၤတၢ်လံ, တဘျီဒီးဝဲဆ့ၣ်နီၤတဲတၢ်ဒီး မိၢ်မိၢ်တဲဝဲဒၣ်, တၢ်ဒုးတမ့ၢ်သးပၢ်ဘၣ်, နပၢ်ဘၣ်နာ်က့ၤ, အမိၢ်တကွၢ်နၤလၢနီၢ်ထံထံကွၢ်ဒီးအ့ၣ်ကွၢ်ဒီးထံကွၢ်ဒီး, ပုၢ်မိၢ်တအီၣ်ဘၣ်မ့ၤတအီၣ်ထံ ပှၤလၢဟဲမၤသံဝံၤမိၢ်အံၤ ပၢ်ဘၣ်ကွၢ်က့ၤ, ဒ်န့ၣ်ဒုးပှၤ ဒ်န့ၣ်ဝဲဆိကမိၣ်, အအံၤဒုး တဲဝဲဒၣ်မိၢ် တဲဝဲဒၣ် ယသးဖုဒုးမၢလီၤနၤ တဲဝဲဒၣ်, မ့ၢ်မၢလီၤပှၤဘျီဒီး ပကက့ၤက့ၤယၤ ပကက့ၤယၤဒီးမ့ၢ်ကမၤသံဒံးပှၤဒီး နလဲၤကးကွၢ် တထံၣ်န့ၣ်ဒုး အဝဲဒၣ်ဒ်သိးလၢနီၢ်တထူမံအီၤန့ၣ်ဒုး အဖိခွါလဲၣ် တမ့ၢ်နကမၤသံဒံးသးမိၢ်ဒၣ် မ့ၢ်မးဒုး သးမိၢ်ဒုးတဟးက့ၤလၢၤဘၣ် တဲဝဲဒၣ်, မ့ၢ်မးဘၣ်ဒုး တၢ်ဟးက့ၤ တဲဝဲဒၣ်, ပှၤတထံၣ်န့ၣ်ဒုး မိၢ်သးက့ၤလၢဟံၣ်ဃီယဲဧါ မိၢ်သးထံၣ်မိၢ်ပၢ်ယဲ, အါ သးတမၤသံလၢၤဘၣ် သးဖိမုၣ်သးလံၤသးအဲၣ်ဘျီဒုး ပှၤတထံၣ်န့ၣ်ဒုး နီၢ်တထူမံန့ၣ် တထံၣ်န့ၣ်ဒုး ပှၤဖိခွါက့ၤတဲအီၤယၤဒုး ကက့ၤလီၤ တဲဝဲဒၣ်, အဝဲဒၣ်ပှၤဖုပှၢ်ဧၢ တဲဝဲဒၣ် နအိၣ်လၢလီၢ်ခံဒီးအိၣ်မ့ၢ်ဂ့ၤ တဲဝဲဒၣ်, ဒီးယၤအံၤဒုးယအိၣ်လၢလီၢ်ခံဒုးယအိၣ်ဖးဂ့ၤ တဲဝဲဒၣ်, အဝဲ တတဲဖျါဖိခွါဒုးသ့ၣ်ညါလဲၣ် မ့ၢ်အပၢ်ဘၣ်န့ၣ်, တၢ်တၢ်ကွၢ်န့ၣ် တၢ်နီၢ်တထူမံဂီၢ်န့ၣ်ဒုး တၢ်ပာ်လၢအဝၤလီၤ. အဲၣ်ဝဲကွံဝဲယလီၤဝဲတဂၤဒုးပာ်လၢဖိလၢမါလၢပုၢ်လၢဝဲၢ်လီၤ. တမၤဒၢၣ်မၤအဲၣ် တမၤဘံဘူၣ်တမၤစှၤသၢဝဲနီတစဲးဘၣ်န့ၣ်, မုၢ်ဆ့ၣ်ထီၣ်တနံၤဒုး အဝဲဒၣ် နီၢ်တထူမံဒုး ကဟးက့ၤလီၤ. တထံၣ်န့ၣ်ဒီးအဖိခွါန့ၣ်, တထံၣ်န့ၣ်ဒုးနမ့ၢ်က့ၤဒီးက့ၤ, တဲဝဲဒၣ်, ယတဲအိၣ်သုတသ့ယဲဘၣ်, သုမိၢ်ဒီးသုမိၢ်သုပၢ်ဒီးသုက့ၤ, ယဲယအိၣ်လၢခံလၢပျၢၤတဂၤဒီးယအိၣ်ယၤလီၤ. ယံာ်ဘျီဒုး ဒ်သိးလၢ နီၢ်တထူမံန့ၣ်နၤဒုး မုၢ်ဆ့ၣ်ထီၣ်တနံၤဘျီဒုး ဂီၤကါကသံၣ်ဒီဖိမိၢ်ခံဂၤန့ၣ်ဒုး ဒိးထီၣ်ဟးက့ၤလီၤဒ်န့ၣ်ဒုး ဒိးထီၣ်ဟးက့ၤဘျီဒုး ပှၤဟးက့ၤတုၤလံ. တထံၣ်န့ၣ်လၢအဟံၣ်အဃီဒုး ပှၤဟးက့ၤကွၢ်ဝဲဒၣ်ဝၤ ဝၤဒ်ဒုး တဲဝဲဒၣ်ကသံၣ်ဖိ တဲဝဲဒၣ်အံၤ လဲၤထီၣ်ဆူနထီၣ်ဆၣ်န့ၣ် ပျၢ်ကသံၣ်ယူၤခံဒုထီၣ်ဝဲလၢတၢ်ဖီခိၣ်န့ၣ်, တၢ်တမ့ၢ်နီၢ်တထူမံကသံၣ် တၢ်အဝဲဒၣ်ဖိၣ်ဃဲကသံၣ်ပှၤဟ့ၣ်လီၤ အဝဲဖိၣ်ဃဲချၢၣ်ထုးကသံၣ်ဘျီဒုး ကသံၣ်ထီၣ်အီၣ်ဆၣ်န့ၣ်ဘျီဒုး ဝဲက့ၤလၢန့ၣ်တသီဘၣ်တသီ ကသံၣ်အါက့ၤခိးတုၤကဲလီၤဒီးကစၢ်မ့ၢ်လဲၤဘူးလဲၣ်နၤ, ခိးခိးကစၢ်သီခံသီကစၢ်က့ၤတုၤဒီးတၢ်မုာ်ယုၢ်လီၤ ကသံၣ်ဟးက့ၤနၤ ဒီဖိမိၢ်ခံ ဟးက့ၤတုၤဒီးလၢအလီၢ်ဘျီဒီး အ့ ဒီးနဟးက့ၤဒီးယဖိယမါမၢ် ကသံၣ်မၤ ပြူၤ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  ဒုးအီၣ်ဝဲဆူ ဒုးအီၣ်ဝဲဆၣ် မုၢ်ကၢ်ထီၣ်ဝံၤ မုၢ်ဆ့ၣ်ထီၣ်တၢ်အီၣ်ဆၣ်ဝံၤဟးက့ၤလီၤ. ပှၤ ပကတဲစးအီၣ်ကဒီးဒုးဝဲအိၣ်တဂၤ အိၣ်တဂၤ မၤအီၣ်မၤအီၣ်က့ၤတၢ်တဂၤလီၤနၤ ထံၣ်န့ၣ်ဒုး အဝဲအိၣ်တဂၤ မၤအီၣ်မၤအီက့ၤတၢ်တဂၤလီၤ တထံၣ်န့ၣ်ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး အီၣ်ဘၣ်တုၤဘၣ်တုၤဘၣ် ပှၤဒ်သိးလၢ ပှၤသ့ၣ်ညါအါထီၣ်အါထီၣ်ဘျီဒုး ပှၤနီၢ်တထူမံန့ၣ်ဒုး ဖိၣ်ဃဲချၢၣ်ထုးဒုး တမ့ၢ်အဝၤဘၣ် အဝဲပာ်လၢအကစၢ်ဝၤ အီၤတထံၣ်န့ၣ်ဒုး ပှၤ ဒ်သိးလၢအဝၤန့ၣ် နၢ်ဟူထီၣ်လံ နၤတထံၣ်န့ၣ်ဒုး အဝၤနၢ်ဟူထီၣ်ဘျီဒုး အါ နမါဟးက့ၤလံ နၤတထံၣ်န့ၣ်ဒုး ပှၤဂ့ၤပှၤဝါကၢ်အံၤကၢ်နုာ်ဒီး ပှၤဒ်သိးလၢအမါသွဲတဂၤဒုး ပှၤတထံၣ်န့ၣ်န့ၢ်ဝဲတဂၤန့ၣ်ဒုး အီၣ်ဒၣ်ဟဲနၤ ယူၤအိၣ်ပျဲအိၣ် ဟးအီၣ်ပှၤကူဟးအီၣ်ပှၤကညီအု ပှၤတဲယံာ်ဘျီဒုး ဝဲမၤဘၣ်အံၤဘျီဒုး အဝဲနၢ်ဟူလၢ နီၢ်တထူမံဟးက့ၤလံ အဝၤန့ၣ်ဟဲလီၤတထံၣ်န့ၣ်ဒုး အဝၤဟဲတထံၣ်န့ၣ်ဒုး သ့ၣ်ညါဘၣ်ပှၤဟဲက့ၤ တဲဝဲဒၣ်ဒီး ဟဲအဲၣ်က့ၤဒီးသးအံၤအါ နီၢ်တထူမံအီၤဒုး သးဝၤအိၣ်လံ ဒုးသးဒုးသးတမၤဘၣ် အါ နဝၤတအိၣ်ဘၣ် ဒုးနဝၤတအိၣ်ဘၣ်ဒုး နကဘၣ်အဲၣ်က့ၤဒီးသးလီၤ. ပှၤတထံၣ်န့ၣ် ကၠီပာ်ဖးဒိၣ်ဖိခွါဒီးပှၤ နီၢ်တထူမံဒုးတအဲၣ်လၢၤဘၣ် တထံၣ်န့ၣ် အဝဲဃ့အဲၣ်ဃ့ကူဝဲမးမးလီၤတထံၣ်န့ၣ်ဒုး အဝဲတဂၤဟီဒုးတအဲၣ်ဘၣ် တအဲၣ်ဘၣ်ဘျီဒုး အိၣ်အိၣ်ယါန့ၣ်လၢ ယံာ်ထီၣ်ထီထီၣ်ဘျီဒုး ပှၤတထံၣ်ဒုး မၤဒ်လဲၣ်နီၢ်တထူမံန့ၣ် အဲ နီၢ်တထူဒီးဟးက့ၤဒုး ဃုက့ၤကသ့ၣ်အီၤဒီးတဟးထံၣ်လၢ ကသ့ၣ်တဟးက့ၤလၢကသ့ၣ်က့ၤဝဲလၢ အလီၢ်အကျဲန့ၣ်ဘျီ ကနီၣ်ဟးက့ၤလၢအတၢ်တၢ်လီၢ်န့ၣ် နီၢ်တထူမံဒုးအိၣ်ဝဲဖဲအခူပူၤဝ့ၢ်ပူၤန့ၣ်ဒုး အဝၤသးပှၢ်ဒုးသ့သ့တနံၤ သ့သ့တနံၤနၤ ပှၤသးပှၢ်မ့ၢ်ဟဲန့ၣ်ဒုး ကံ အိၣ်ကိးသူၣ်နၤယံာ်ထီၣ်ထီထီၣ်ဘျီဒုး ပှၤဆီက့ၤနီၢ်တထူမံန့ၣ် နီၢ်တထူမံယံာ်ဘျီဒီး သးပာ်ထီၣ်ကဒါက့ၤဒီး အဝၤသးပှၢ်ကယီယီ ကယီယီ ပှၤ ခွါဖိၣ်ဃဲလၢန့ၣ်ဟီဒုး ခွါဖိၣ်ဃဲချၢၣ်ထုးဒုး ပှၤခိးဒၣ်ဒုး ပှၤန့ၢ်အီၤနံၣ်ဒီး အါ တဟးက့ၤလၢၤဘၣ် တက့ၢ်ဒီး ပှၤဝဲဒုးတဟးက့ၤလၢၤဘၣ် သီတီနၤ တဟးက့ၤဘၣ်ဆိဒၣ်ဝဲ က့ၤတိသးဝဲဒၣ်ဒီးအဖိဒီးအဝၤန့ၣ် အိၣ်မုာ်ဆိးပၢၤဒၣ်ဝဲမး တၢ် လၢညါခါဒီး တတိဝဲဒီးအဖိဒီးအဝၤအံၤဒီး တၢ်က့ၤတိလိာ်သးဒၣ်ဒီးအဖိဒီးအဝၤန့ၣ် ဆူတီန့ၢ်ဝဲကၢနၤ တထံၣ်န့ၣ်ဒုး ပှၤဖိၣ်ဃဲအိၣ်လၢန့ၣ်ဃီဒုး ပှၤတဂၤလီၤ ဖဲသံၣ်ဖဲဃုဖးလဲၢ်ဖးထီ တထံၣ်န့ၣ်ဒုး ဒ်သိးလၢ အကသ့ၣ်န့ၣ် လဲၤအီၣ်ဆၣ်လဲၤအီၣ်ဘၣ်ဒီးလၢန့ၣ်ကဲဒၣ် ပှၤပိာ်မုၣ်တဂၤက့ ဟဲဒီးလၢန့ၣ် ဟဲသ့သ့တနံၤနၤ ကကိးဒၣ်နဘူးဒီးခူဒီးဝ့ၢ်တလိၣ်ယ့ ပှၤဒီးဟဲ တဲသကိးဒၣ်ဒီးဖိၣ်ဃဲမးမး လီၤတဲဝဲဒၣ် ပှၤဖိၣ်ဃဲဃီဒုး သးတမၤဘၣ် တဲဝဲဒၣ် သးမၤအိၣ်က့ အါ နမၤတအိၣ်ဘၣ်ယုာ် ဝဲဒီးဒုး အါ သးတမၤတဘၣ် တထံၣ်ဒုးမ့ၢ်တမၤဘၣ်ဘျီဒုး ပှၤဝဲတမၤဘၣ် တထံၣ်န့ၣ်ဒုး တဟါညါခဲဒုး အကူာ်ခံလံ နီၢ်တဟါညါဒုးအကူာ်ခံ တၢ်န့ၣ်ဖုဖုမံၤလၢကပာ်ပတုာ်ဖဲလီၤ ခဲကိးထါဒီးတဆၢဒီး ပှၤကညီလၢ ကနၣ်ဖုဖုမံၤလၢတၢ်လၢပျၢၤန့ၣ် မၤသ့အီၣ်သ့မၤတီအီၣ်တီ ပူၤဒုၣ်ပူၤဒါ ပူၤတၢ်ဆူးပူၤတၢ်ဆါ ပူၤခိၣ်တၢ်ခိၣ်တနၢ် ပူၤသံပူၤပှၢ်တၢ်ဆူးတၢ်ခွံထံခွံ ပူၤဖျဲးအံၤဖိလံၤကိးဂၤဒဲးတၢ်ဘျုးလီၤ.